ပဝဲဒၣ်ပကဲပှၤကညီဖိဖဲအိၣ်လၢအမဲရကၤကီၢ်မ့ၢ်ယါ အဲၣ်ဒိး debate ဘၣ်သးတၢ်ပိာ်မုၣ်အိၣ်လၢယိၤကီၢ်အိၣ်တဂၤန့ၣ်မး ပှၤပိာ်ခွါဒုးနအိၣ်ဃုာ်ခံလါဒုး နကသ့ၣ်ညါအဂ့ၢ်ခဲလၢာ်ဒုး ဆိကမိၣ်တဂ့ၤမး, ဘျီနတလိၣ်စီၤကါအမါသးပှၢ်ဘၣ်မး, မ့ၢ်ယါ ကတဲနၤ နအိၣ်လၢအမဲရကၤကီၢ်ဂ့ၤ, နအိၣ်လၢကီၢ်ချၢဂ့ၤ, နအိၣ်အီစထြ့လယါဂ့ၤ, နအိၣ်လၢယိၤကီၢ်ဂ့ၤနီၤ, နကဲပှၤကညီဖိန့ၣ် နအိၣ်ပှၤကညီအလုၢ်အလၢ်လီၤ. မ့ၢ်ဧါ, မ့ၢ်ဧါ, မ့မ့ၢ်ဒိးန့ၢ်အဝဲဒၣ် ဒိးန့ၢ်ထီၣ်စုမုၢ်ဒံး, နကဲပှၤကညီဖိန့ၣ် နလဲၤထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ နတဘၣ်လိာ်သးပ့ၤနီၣ်နပှၤကလုာ်ဘၣ်. ဝံၤန့ၣ် နလဲၤ နအိၣ်ဖဲလဲၣ်ဖဲလဲၣ်သ့ၣ်ဂ့ၤ နလုၢ်နလၢ်န့ၣ် နတဘၣ်လိာ်သးပ့ၤနီၣ်ဘၣ်. နတၢ်ဆဲးတၢ်လၤနတလိၣ်သးပ့ၤနီၣ်ဘၣ်. ယသိးဆ့ကၤကညီမး ယတဲတမ့ၢ်ဘၣ်နီၤ. ယအဲၣ်ဒိးတဲန့ၣ်လၢတၢ်ဂ့ၢ်ဟၣ်ဃုာ်အီၤ ဆ့ကၤကညီဒ်နအိၣ်လၢအမဲရကၤကီၢ်ဒ် နလဲၤမၤတၢ်မၤနသိးတသ့ဘၣ်. နလဲၤသ့ဖဲလၢနလဲၤသရိာ်, နလဲၤသ့ဖဲလၢနလဲၤနံၣ်ထီၣ်သီ, နလဲၤသ့ဖဲလၢပှၤမ့ၢ်ဘူၣ်ထူဘါယွၤလၢပှၤဟံၣ်တဘျီတခီၣ်လီၤမးနီၤ. အဃိန့ၣ် ယအဲၣ်ဒိးတဲဘၣ်သးန့ၣ် ပှၤကညီ အိၣ်လၢအဝဲဒၣ်အမဲရကၤကီၢ် အိၣ်ဃုာ် ထီၣ်ဖိဒီတဂၤ မ့ၢ်ဧါ, ပှၤတဲလၢပှၤ baby father မ့ၢ်ဧါ, တၢ်န့ၣ်တမ့ၢ်ပှၤ baby father ဘၣ်, တၢ်န့ၣ်ပှၤဝၤ, တၢ်န့ၣ်ပှၤဝၤ, နဲနအိၣ်လၢယိၤကီၢ်န့ၣ် ကဆိကမိၣ်လၢ အဝဲဒၣ် ပှၤထီၣ်ဖိလၢပှၤမါဒီတဂၤညါ, ပှၤထီၣ်ဖိဖိဒီတဂၤညါန့ၣ် ကလဲၤတဲလၢ ပှၤဟဲလၢကီၢ်ချၢ visa ဒီးအဝဲဒၣ်ကလဲၣ်, အ single လီၤ. အအိၣ်လၢ Australia ခဲသ့ၣ်အ single လီၤ. ဆိကမိၣ်တသ့ဘၣ်. ကွၢ်ဖဲအမဲရကၤကီၢ်အံၤ, ပှၤကညီမုၣ်အိၣ်ဒီဒူၣ် ဟံးလိာ်သးလၢပှၤ ဟံးလိာ်သးလၢပှၤတၢ်အဲၣ်တီ, ပှၤကညီန့ၣ် မ့မ့ၢ်ဒီတၢ်အဲၣ်တီန့ၣ် ဖိတသ့ဘၣ်. တုၤလၢပှၤကညီန့ၣ် အဖိမ့ၢ်အိၣ်ဘျီန့ၣ် ဒ်သိးအလုၢ်အလၢ်န့ၣ် အမါလၢအဝၤလီၤ. မဲရံၤတဖျၢၣ်န့ၣ် အရ့တဒိၣ်လၢတၢ်ဂ့ၢ်နီတမံၤမံၤဘၣ်. ကိၤလၤဝါတနီၤနီၤန့ၣ် အမဲရံၤလၢတၢ်ဂ့ၢ်မနုၤလီၤ. အမဲရံၤလၢအိၣ်လၢဟံၣ်အဃီ အိၣ်လၢအကါ အိၣ်လၢမတၤဒု, မ့ၢ်လီၤမုၢ်လီၤဖးကဒံကဒါန့ၣ် ပှၤကခွဲးတၢ်, ပှၤကခွဲးလီၤဂာ်ပှၤဝဲဒၣ် ပှၤကခွဲးပှၤ ကယဲၢ်မ့ၢ်တၢ်လၢပှၤအိၣ်ဒီးပှၤကညီသ့ၣ်တဖၣ်န့ၣ်, နပှၤကညီဒီးဟးအိၣ်အဖၣ်မဲာ်လီၤဒီး ထီၣ်ပှၢ်လၢယိၤကီၢ်လီၤဒီး တဲလၢ အဝဲဒၣ် single တဲသ့ဝဲလဲၣ်, တမ့ၢ်ယၤ, ယအဲၣ်ဒိးတဲဘၣ်သးန့ၣ် နီၢ်ဒါဖိ အဝဲဒၣ် ဖဲလၢအဝဲ တဲအါတၢ်လၢပုၢ်ဒါတဂၤန့ၣ်မ့ၢ်နီၤ အဝၤန့ၣ် တမ့ၢ် တၢ်ပိာ်ခွါတဂၤန့ၣ် အတအဲၣ်ဒိးတဲဝဲဒၣ်လၢ ပုၢ်ဒါအဝၤဒံးဘၣ်. အဲၣ်ဒိးတဲလၢအတၢ်န့ၣ် single ဒံးလီၤ. ပဝဲပအိၣ်လၢပှၤကညီ ပဝဲပကဲပှၤကညီအလုၢ်အလၢ်ဒုး, ပကဲပှၤကညီအလုၢ်အလၢ်ဒုး အဝဲဒၣ် နဖိဒီတဂၤဒုးနဝၤလီၤ. နဖိဒီတဂၤဒုးနမါလီၤ. ဟဲတဲယၤလၢယနၢ်ပူၤ န baby mother န baby father, ယၤအံၤတ marry ယစ့ ယၤန့ၣ် ယဝၤတအိၣ်နီတဘျီဒံး ယမါတအိၣ်နီတဘျီဒံး, တၢ်ပျုၢ်, နဖိဒိၣ်န့ၣ်လဲၤန့ၢ်ပလီၢ်, ဝံၤနလီၤဆါစဖီၣ်မးမနုၤလီၤ. နမ့ၢ်ဖိသၣ်ခွါ, ဝဲဒၣ်လၢညါခါန့ၣ် ပှၤကညီလၢဖိသၣ်ခွါန့ၣ် အဒံၣ်အဖိတအိၣ်ဘၣ်. မုၣ်ကနီၤန့ၣ် အဒံၣ်အဖိတအိၣ်ဘၣ်. ပှၤကညီလၢဟးလီၤမုၣ်ကနီၤဖိသၣ်ခွါလီၤကမူၤကမၣ်တန့ၢ်လီၤသးဘၣ်ဒုးအိၣ်မး. တၢ်လၢထီၣ်ဖိဒီဂၤတဲလိာ်သးလၢ single မျိုး sorry လီၤသု. မ့ၢ်ဧါ. ယထံၣ်လၢအဝဲဒၣ် debate ဝဲဒၣ်လၢမူတီတီန့ၣ်မး, တံမူတီတီ အဝဲကနၣ်ဝဲဒၣ် အဝဲဒၣ်အတၢ်တဲတဒူၣ်န့ၣ်မး, အဝဲ ဒါဖိတဲဝဲဒၣ် အတၢ်ပိာ်ခွါန့ၣ် အလဲၤလၢကီၢ်ချၢခါန့ၣ် အ single လီၤ. မ့ၢ်ဧါ. အလဲၤလၢ visa ဒီး single လီၤ, အိၣ်လၢ Australia ခဲသ့ၣ် single လီၤ. ပှၤဖိဒီတဂၤန့ၣ် ပှၤဖုဘှါလီၤဝဲဒၣ်ပတဲ. တၢ်လၢ single န့ၣ် အခီပညီအိၣ်လၢ ပှၤကညီအိၣ်နီတဂၤ အတအိၣ်လၢအ partner ဘၣ်, အတအိၣ်လၢအမါလီၤလီၤဆဲးဆဲး အမါတအိၣ်ဘၣ်, ကမဲသ့ၣ်ဂ့ၤဘၣ်ကိး single, အမါသံသ့ၣ်ဘၣ်ကိး single, တၢ်နအိၣ်တဂၤမး န partner တအိၣ်ဘၣ်ဒုးအကိး single မး. ယဆိကမိၣ်တၢ်ပိာ်မုၣ်ဝဲန့ၣ် အဝဲတနၢ်ပၢၢ် single အခီပညီဘၣ်. အဃိန့ၣ် အဝဲဟးတဲကြီတၢ်မး, တမ့ၢ်ဧါ. မ့ၢ်ဝံၤဒီး လၢပှၤတၢ်သးဝံၣ်တဖျၢၣ်န့ၣ် တဲဒီယူၤတဲဒီပျၢၤ live ဒီနံၤဒီနၤ ဝံၤလီၤဟးစီၤကါဃုာ်လၢအဝဲဒၣ်ဟပှၤကီၢ်ချၢမတၤဒု နမၤန့ၢ်က့န့ၣ် မၤဟီဒ့မုၣ် မၤဟီ, တနံၤအကလီၢ် 10 ဧါ, တနံၤအကလီၢ် 30 ဧါ, မၤမ့ၢ်အါဟီ. နၤနာ်က့ယဆိကမိၣ်ဒီး နအိၣ်လၢကီၢ်ပူၤကဲန့ၣ်ဒုး အကိၣ်ညါနမ့ၢ်ပှၤဒံးမး နမၤတၢ်မၤမ့ၢ်န့ၢ်က့လၢအကလီၢ် 10 20 န့ၣ် ပကဲမး, ကဲသိးနကမၤစၢၤဘၣ်က့ၤနပှၤကလုာ်, ပှၤဟးမၤစၢၤပှၤပှၤကလုာ်ဒုး ယထံၣ်နမဲာ်သၣ်နၢ်တထံၣ်ဒံးဘၣ်, ဘျီနတဲဒိၣ်တဲထီလိာ်သးလဲလိာ် ကဲသိးဒီးလၢနတၢ်ပိာ်ခွါတဂၤန့ၣ်, ကဲသိးနအ့ၣ်လိာ်သးလၢအမါတဘၢဘၢအံၤန့ၣ် အမါလီၤ. တဲလၢအဖိမုၣ်မိၢ်တဂ့ၤ အမါလီၤ. ထီၣ်ဖိဒီဂၤန့ၣ် အမါလီၤ. ပှၤဝဲန့ၣ် အမါအိၣ်တတီၤလံလီၤ. မ့ၢ်ဟံးလၢနၤနၤ မါခံတီၤတတီၤ, ပှၤကညီကဲသိးဒီး တၢ်ပိာ်ခွါဝဲန့ၣ်မး အတတဲနၤဂ့ၢ် ဝဲဒၣ်တီတီလိၤလိၤဘၣ်အဃိန့ၣ် နနာ်အီၤမး, ပှၤနါစိၤမး, ပှၤပကတဲပှၤ ယထံၣ်ဘၣ်ဒီဒူၣ်လီၤ လဲၤတွ့ၣ်လီၤ. ပှၤပိာ်မုၣ်တနီၤနီၤန့ၣ် ဟံးပှၤဝၤနီၤ, ဟံးပှၤဝၤ, ပှၤလီၤဖးလၢပှၤမါ, ဝံၤန့ၣ်ပှၤမါတဂၤန့ၣ် တဂ့ၤနီတထံၣ်ထံၣ်ဘၣ်. န့ၢ်ပှၤဝၤသီန့ၣ်လီၤမး, နန့ၢ်ပှၤဝၤသီဒီး နပီလၢပှၤပီလၢ 5 နံၣ် 6 နံၣ်န့ၣ် နလဲၤပီဘၣ်တလါခံလါမ့ၢ်, ပှၤကဲနၤဝဲသ့, ပှၤကဲနၤဝဲသ့, မ့ၢ်ယၤ, တၢ်တလီၢ်လံၤဒံးဒီး, နလီၢ်လံၤဝဲမး ပိာ်ခွါပိာ်စၢ်ယဲန့ၣ် ပှၤကတဲ ပှၤမါန့ၣ်ကဲန့ၣ် ပှၤမါန့ၣ်ကဲန့ၣ် နဲနကနာ်အီၤလဲၤလိာ်, ဘၣ်နတဲအၢပိာ်ပၠးအခံ, ပှၤကညီပိာ်မုၣ်ကဲန့ၣ် တမ့ၢ်ပိာ်မုၣ်လၢ smart, ပိာ်မုၣ်လၢအဝဲဒၣ်နါစိၤ, မ့မ့ၢ်ပိာ်မုၣ်လၢ smart န့ၣ် ပိာ်မုၣ်န့ၣ် ကဆိကမိၣ်ဝဲဒၣ်ယဲ, တၢ်ပိာ်ခွါတဂၤဒုး အမါသးပှၢ်မး အပီဝဲနံၣ်ပှဲၤပှဲၤန့ၣ်, ဟဲတဲအမါလၢယနၢ်ပူၤ ဝံၤဒီး ခဲကယၤနာ်က့ ယမ့ၢ်အိၣ်ကဲသိးအမါ ဘၣ်သ့ၣ်မ့ၢ်လီၤမုၢ်လီၤဖး အကတဲအၢကဒါဒီးယၤဒီးလီၤ. ပိာ်မုၣ်လၢ smart န့ၣ် ဆိကမိၣ်တၢ်ကဲန့ၣ် နဟူ ဆိကမိၣ်တၢ်ကဲန့ၣ် ဒါဖိဒီးအဝဲတဲလီၤသးဒုးဘူၣ်တၢ်ဂ့ၤမး, တၢ်လၢတအိၣ်နီတမံၤဘၣ်စ့ တဲသးဒဲးဘီတသ့ဘၣ်. တၢ်လၢနတၢ်လီၤတိၢ်လီၤကး နတဘၣ်လိာ်လဲၤတဲနယၤသူၣ်, တၢ်ပျုၢ် တပံၤ, ဝံၤလၢပှၤဝၤတဂၤအ့ၣ်လိာ်သးလဲလိာ်, ပှၤဝၤတဂၤနာ်က့ပှၤဝၤယလီၤ. ပုၢ်ဒါအဝၤသးပှၢ်န့ၣ်, ပှၤပိာ်မုၣ်ခံဂၤ, ပိာ်မုၣ်, ပမါဖိ, ပိာ်မုၣ်လၢပကဲကခဲတဂၤ, ဒူသံဃိၣ်သံ, ဘူၣ်မးတၢ်တဘၢဘၢန့ၣ် နဆိကမိၣ်နကပီတစိၤသး ပီကတိၤ, ပီကန့ၢ်, တယုၢ်, ဟဲလၢယမဲာ်, ဟဲလၢယမဲာ်အံၤ, တၢ်, ပှၤပိာ်ခွါလၢမ့ၢ်ကျိာ် မ့မ့ၢ်ပိာ်ခွါလၢတီတီလိၤလိၤန့ၣ် ပှၤပိာ်မုၣ်ခံဂၤမ့ၢ်အ့ၣ်လိာ်သးတဘၢဘၢန့ၣ် ကဘၣ်ဟဲဝဲလၢတၢ်ဘၢၣ်စၢၤ, အကဘၣ်ဟဲတဲဒၣ် ကဘၣ်လဲၤတဲဝဲတဂၤတစဲး ဝဲတဂၤတစဲး ကဘၣ်တဲတၢ် ကဘၣ်ဖံးစ့တၢ်လၢတၢ်ဘၢၣ်စၢၤ ဝဲဘှ့ၣ်ပြး တဲအနီတမံၤလိာ်, ဘၣ်မနုၤအဃိသးလၢတဲနီတမံၤဘၣ်နသ့ၣ်ညါ, အတၢ်ကမၣ်အိၣ် ပှၤကညီကဲန့ၣ်န့ၣ်, မ့ၢ်တဲစိာ်ဘၣ်ဖုးပှၤကညီလၢသ့ၣ်ညါဒီးအဂ့ၢ်လၢအသမုၣ်သကိးဧါ, ပှၤကညီလၢအမါသးပှၢ်သမုၣ်သကိးဧါ, မ့ၢ်သ့ၣ်ညါဘၣ်ဖုးအဂ့ၢ်တစဲးစဲးဟီဒုန့ၣ်, ပှၤသးကိၢ်, အသးကိၢ်အါလၢပှၤကတဲအါထီၣ်အဂ့ၢ်, ပှၤကတဲဖျါထီၣ်အဂ့ၢ်, ပှၤကတဲဖျါထီၣ်တၢ်လၢအသူၣ်ဘၢဝဲတဒူၣ်န့ၣ်, နသ့ၣ်ညါ, ပှၤကညီကဲကဲဒီးပိာ်ခွါယဲန့ၣ် ပိာ်ခွါစါ, ပှၤပိာ်ခွါလၢလံၣ်မၢ်, ပှၤပိာ်မုၣ်လၢအပျုၢ်တဒူၣ်န့ၣ်နာ်ဝဲ ပှၤပိာ်ခွါတဂၤကဟဲကွၢ်ထီၣ်နမဲာ်, ယမါန့ၣ်ကဲန့ၣ် ယပီတကဲလီၤလၢတၢ်ဂ့ၢ်ကဲန့ၣ် ယပီတကဲလီၤဘၣ်လၢတၢ်ဂ့ၢ်ကဲန့ၣ် နကနာ်အီၤ, နပျုၢ်, ယထံၣ်ဘၣ်လၢမဲာ်ဒံး, ပှၤမါတဂၤ ပှၤပီတုၤလၢပှၤဒံၣ်ပှၤဖိတဂၤန့ၣ်, နဲနကလဲၤပီခံလါန့ၣ် နကသ့ၣ်ညါအဂ့ၢ်အကျိၤကဲလဲၣ် နိဒီး, ပှၤပိာ်မုၣ်လၢခိၣ်နူာ်တအိၣ်ဘၣ်, လဲၣ်ဟီရၤဟီဒူဟီ, no problem, နကဘၣ် smart, နကဘၣ် smart, တၢ်လၢပှၤကညီန့ၣ်, မုၢ်တနံၤနကတဲ, နကတဲပုၢ်ဒါကဲအံၤကဲအံၤကဲအံၤ, အဝၤရၤန့ၣ်မ့ၢ်တဲနၤလၢၤဘၣ်န့ၣ်, လီၤမဲာ်စးသံ, လီၤမဲာ်စးသံ နပာ်သးဒ်သိးလၢပှၤကပီနၤတစိၤသးဘၣ်ဒံးဖဲအယ့ပူၤန့ၣ်, တၢ်ပီဘၣ်ခံလါလီၤနဟူဧါ, တၢ်ခံလါပဆဲးဂ့ၤသးသ့က့ၤ, ကဲသိးဒီးပှၤအံၤယဲ, တၢ်ခံလါအတီၢ်ပူၤန့ၣ် တၢ်အိၣ်ဖှိၣ်သရၣ်မးမ့ၢ်စွဲန့ၢ်မးန့ၣ်ဒံး, ခံလါဒုးမၤဂ့ၤတပှၢ်သးဒုးဆိကမိၣ်သးသီၣ်တဲာ်လၢမ့ၢ်ယၤဒုး, တၢ် ခံလါဒီး နကသ့ၣ်ညါပှၤဂ့ၢ်ဝဲလဲၣ်, နဘၣ်လိၣ်တဲဂ့ၤတဘၢၣ်ဘၢၣ်န့ၣ်ဝဲလဲၣ်. ဝံၤနကဟးဃ့ဘူၣ်ပှၤညီ, ဖဲအယ့ပူၤန့ၣ် နလဲၤစီၤကါဘ့ၣ် နဟးဒုၣ်ဒွဲၣ်ပှၤညီ, နဟးဒုၣ်ဒွဲၣ်ပှၤညီဒီး မ့ၢ်ယၤ, ပှၤတၢ်လၢအိၣ်ယၤဒီးပှၤပျးလီၤဝဲ, နတလိၣ်ဟၢသူၣ်ဂဲၤဖးကူ. ဘၣ်ဆၣ်နီၤ မၤဘျီဒုန့ၣ်, ဖဲအယ့ပူၤန့ၣ်, နမၤယဲလီၤ. နဟးယံာ်အီၤလၢ ဟၢ DKBA, KNU, KNLA န့ဆါယ့ဧါ မတၤဒ်လဲၣ်. တၢ်တဒူၣ်န့ၣ် အသိတကၢ်ဘၣ်. ကဲသိးနတၢ်ဂ့ၢ်နကလဲၤထီၣ်လၢ DKBA, DKBA ဧါ KNU ဧါ KNLA ဧါ အဝဲဒၣ်ဟၢန့ဆါယ့ဧါ ပှၤတဒူၣ်န့ၣ် မ့ၢ်စ့န့ၢ်နတၢ်ဂ့ၢ်တဂၤန့ၣ်ဧါ ပှၤတဒူၣ်န့ၣ် ဝဲကါခိၣ်နၢ်ပျုၢ်. ယကတဲနၤ, ပှၤကညီလၢခိၣ်နူာ်အိၣ်န့ၣ်နီၤ, နကဲ ပှၤဒီမါဝၤခံဂၤလီၤဖးထီၣ်ဝဲ, ခဲခဲနတဟံးပှၤဝၤဘၣ် ပတဲဒိ, တၢ်ဝဲလီၤဖးလံမး တမ့ၢ်ပှၤဝၤလၢ နတၢ်ဘျီ အကဲနတၢ်လံ. ဘၣ်ဆၣ်သနာ်က့ တၢ်လၢပှၤမၤသးပှၢ်အမံၤတဖျၢၣ်န့ၣ် အတလီၤမၢ်ဘၣ်. အတၢ်တဂၤအံၤန့ၣ် အဝဲဒၣ် ပုၢ်အဝဲဒၣ် ပုၢ်ဒၣ်ဝၤ, ပုၢ်ဒၣ်နကဲ အဝဲဒၣ်နတၢ်ပိာ်ခွါကလဲၣ်, မၤသးပှၢ်, အတလီၤမၢ်ဘၣ်. တၢ်လၢမၤဖိသၣ်န့ၣ် မၤဖိသၣ်လီၤ. ပှၤလီၤဖးဝံၤဂ့ၤ, ပှၤလီၤဖးတဝံၤဘၣ်သ့ၣ်ဂ့ၤ, တၢ်လၢနလီၢ်န့ၣ်နလီၢ်လီၤ, မၤဖိသၣ်လီၢ်န့ၣ် မၤဖိသၣ်လီၢ်လီၤ. နဘၣ်သ့ၣ်ညါနတၢ်ပိာ်ခွါတဂၤန့ၣ် မ့ၢ်အလံၣ်လီၤအသးမ့ၢ်လၢ ပုၢ်ဒၣ်န့ၣ် မၤယၤကဲန့ၣ်ကဲန့ၣ်, အဝဲအတကျိးဘၣ်ကဲန့ၣ်ကဲန့ၣ်, အတကနၣ်ယကလုၢ်ဘၣ်ကဲန့ၣ်ကဲန့ၣ် မတၤဒ်ကဲန့ၣ် နနာ်မး. ယကတဲနနာ်မး, နညၣ်မး, နခိၣ်နူာ်ညၣ်မး. ပိာ်ခွါလၢလၢမ့ၢ်တဲမၤသးပှၢ်ဂ့ၢ်တဂၤန့ၣ် ပိာ်ခွါဝဲန့ၣ် ခါဆူညါန့ၣ် တမ့ၢ်လၢအဂၢၢ်ကျၢၤနၤဘၣ်. ဝံၤန့ၣ်လၢ လၢမ့ၢ်လဲၤလၢညါဒီးနာ်က့ အကတဲဒီးနဂ့ၤလီၤလီၤ, သ့ၣ်ညါလီၤနသး, နဘၣ်ဆိကမိၣ်လီၤနသးလၢ န smart တဂ့ၤ. ဆိကမိၣ်လီၤသးလၢ smart နီတဘျီလၢၤဂ့ၤ လၢတၢ်ဂ့ၢ်ကဲန့ၣ်, နဝါ တၢ်လၢပှၤဒီမိၢ်ဝၤလီၤမုၢ်လီၤဖးန့ၣ် အဝဲဒၣ် တၢ် message ဝဲအံၤလၢဒါဖိဂီၢ်နီၤ ရှဲမ့ၢ်အါနီၤ ဆၢန့ၢ်အီၤသ့ၣ်န့ၣ်လီၤနီၤ. ဝဲအံၤန့ၣ် တၢ် ပကဲထီၣ်ပိာ်မုၣ်ဒ်သိးအဃိန့ၣ် ပဟ့ၣ်ကူၣ်ဟ့ၣ်ဖးလီၤသးလီၤ. နမ့မ့ၢ်ပိာ်မုၣ်လၢလၢအ smart န့ၣ် တမ့ၢ်ပိာ်မုၣ်ကကဲအံၤဘၣ်. နဝါ မ့ၢ်ဘၣ်သးမံၤဒိၣ်ထီၣ်လၢတၢ်ဃၣ်ဃၢၤန့ၣ် မံၤဒိၣ်ထီၣ်ဟီ, မံၤဒိၣ်ထီၣ်လၢလူၢ်လိာ်သး လူၢ်ပိာ်ခွါတခါန့ၣ်ဒုး လၢပဝဲ Karen community မ့ၢ်နီၤ လၢပဝဲပှၤကညီဖိအတဝၢဒုး အဝဲလီၤရၢၢ်မး, ဖးလီၤရၢၢ်ညါ ပှၤကတဲလီၤနၤ, ယဲယတဲဒၣ်အံၤန့ၣ် ယတဲလၢတၢ်ဝဲဒၣ်ဟ့ၣ်ကူၣ်ဟ့ၣ်ဖးနၤတနီၤ, ယတဲလၢလၢ အကမၤဆါနၤတနီၤ ဘၣ်မနုၤအဃိသးလဲၣ်, နတၢ်ပာ်ဒိၣ်သးအါ, တၢ်လၢပှၤကညီန့ၣ်မ့ၢ်အတလၢပှဲၤနီတဂၤဘၣ်. ဖဲလဲၣ်နပုၢ်နဝဲၢ်ကဲခိၣ်နၢ်နာ်က့ တမ့ၢ်နကစၢ်ဘၣ် သ့ၣ်ညါလီၤနသး. တၢ်လၢပကစၢ် ပကစၢ်န့ၣ် အရ့ဒိၣ်ကတၢၢ်လီၤ. ပကပာ်ဒိၣ်လီၤပသးန့ၣ် တၢ်ခဲလၢာ်န့ၣ် ကဘၣ်အိၣ်လၢပကစၢ်လီၤ, ကဘၣ်ဒိၣ်ထီၣ်ထီလၢပကစၢ်လီၤ. ဟးဒိးသန့ၤအီၣ်သးလၢမိၢ်ပၢ်တၢ်အိၣ်ပုၢ်ဝဲၢ်ကဲထီၣ်ခိၣ်နၢ် အဘျုးတအိၣ်ဘၣ်. နတဲနကဲနၢ်လ့မုၣ်, လၢနညါဘီၣ်ခါနကဲနၢ်လ့မုၣ်ဘျဲလံ, ကဲဟီနၢ်လ့န့ၣ်, နၢ်လ့န့ၣ် မရၣ်မးတခဲဘၣ်. နၢ်လ့သံကလီၢ်လီၤ ဟးဘဲကျိာ်ပူၤ, ယိၤကီၢ်န့ၣ် နၢ်လ့သံကလီၢ်လီၤ. လီၤလီၤကကဲနၢ်လ့န့ၣ်မး, လီၤလီၤကဟးဂုာ်လၢပှၤဝၤ, ကနာ်အီၣ်ပှၤဝၤတၢ်တဲ, ဝၤပိာ်ခွါတဂၤ ပကဟံး ပဘၣ်မၤမဲာ်ဆှးလီၤပသးလၢ social media ပူၤလၢဟီၣ်ခိၣ်ဒီဖျၢၣ်န့ၣ်မး, တမ့ၢ်ပိာ်မုၣ်လၢအ smart ဘၣ်. တမ့ၢ်ပိာ်မုၣ်လၢအဝဲဒၣ်အဃံအလၤဘၣ်. အတဃံတလၤလၢနတၢ် နဂီၢ်ဘၣ်. အလီၤရၢၢ် နတဲလၢပှၤနီၢ်ဖုၣ်ပှၤညၣ်သူ, မ့ၢ်ဧါ, ပှၤတဲတၢ်တထီၣ်ဘၣ်. ပှၤကဲသးဝံၣ်န့ၣ် ကဒါနတၢ်ဒီး နဘၣ်တူၢ်လိာ်သု, တၢ်တဲဒုးန့ၣ် တၢ်တဲဖးဆါညါ, တၢ်လၢမၤဖိသၣ်န့ၣ်မး, နလဲၤတကၠိၢ်ဂ့ၤတကၠိၢ်ဂ့ၤ ထိၣ်သတြီၤသးလၢ မၤသးပှၢ်တန့ၢ်ဘၣ်. မၤသးပှၢ်ကမၣ်ဒီးတၢ်မၤန့ၣ် မၤဖိသၣ်တနၢၤဘၣ်, နဘၣ်သ့ၣ်ညါလီၤသးလၢတၢ်တခါန့ၣ် နမ့မ့ၢ်ပိာ်မုၣ်လၢခိၣ်နူာ်အိၣ်န့ၣ် နသ့ၣ်ညါလီၤမး, ယတလိၣ်တဲနီၢ်ဆိအဝဲဒၣ်ဟၢဖးအါကံဘၣ်. တၢ်ပိာ်ခွါတဂၤန့ၣ် အဆၢထၢၣ်လၢနဂီၢ်ပှဲၤထံၣ်လံလီၤ, စးလၢနဟးအ့ၣ်လိာ်သးအံၤ, နီၢ်ထံၣ်တဘၣ်, တတဲအီၤတၢ်လၢ social media ပူၤ နီၢ်ထံၣ်တဘၣ်, အခီပညီဘၣ်လဲၣ်, အတတီတလိၤလၢနဖီခိၣ်ဘၣ်လီၤ. နမၤလၢပှၤပိာ်ခွါတဲလၢ phone ပူၤ, နတဲပာ်တၢ်တီလၢ phone ပူၤခံနံၣ်, လီၤဖးလၢအမါန့ၢ်ခံနံၣ်, ပာ်တၢ်တီလၢ phone ပူၤန့ၢ်ခံနံၣ် ဖဲဘၣ်စၢၤနတဲမၤဒဲးတဂၤခံဂၤဒီး ပိာ်ခွါမိၢ်နီၢ်, နကနာ်အီၤတစိၤသး. တၢ်, that is funny. That's funny. ပိာ်မုၣ်လၢခိၣ်နူာ်အိၣ်န့ၣ်မး ပိာ်မုၣ်ကန့ၣ်မး ပှၤအမဲရကၤမုၣ်နာ်က့ထံၣ်ဒီဒူၣ် အ baby mama န့ၣ်အိၣ်ကန့ၣ်လီၤ. အ baby mama တမ့ၢ်ဘၣ် အမါ တၢ်န့ၣ်ပှၤမါ ပှၤဖိမ့ၢ်အိၣ်လၢတၢ်ဘၣ်စဲးတန့ၣ်န့ၣ် အဆံးမယွ့လီၤဘၣ် ကိးပှၤဘၣ်စဲးသွဲးလိာ်သးမးမးလီၤ. တၢ်ယအမဲရကၤကီၢ် တၢ်ယအမဲရကၤကီၢ် ကဲသိးဒီးလၢယိၤကီၢ်နာ်က့ ပှၤမါဘျီ ပှၤဖိဒီဂၤန့ၣ် ပှၤမါလီၤ. Single တသ့ဘၣ်. နကလဲၤတဲလၢ single, single န့ၣ် အခီပညီနသ့ၣ်ညါ အံၤပှၤတဂၤလီၤဖးလၢအမါခဲမုၢ်ဆ့ၣ် အဝဲကဲထီၣ် single လီၤ. ဘၣ်မနုၤအဃိသးလီၤ. အမါတအိၣ်ဘၣ်, အတၢ်တီမုၣ်တအိၣ်ဘၣ်, အဃိန့ၣ် အဝဲကဲ single. တၢ်တဲဒိၣ်တဲထီလိာ်သး, နဟူဧါ. ပှၤပီလၢနမဲာ်ညါဒံး ပှၤသ့ၣ်ညါလီၤ. နဲနကမၤလၢပှၤလီၢ်ခံ နကလဲၤသ့ၣ်ညါကဲလဲၣ်. နတသ့ၣ်ညါဘၣ်, နယီၢ်ပှၤတဲလၢပှၤ နယီၢ်ပှၤခီၣ်လီၤ. ပှၤကညီ, ပှၤကညီ, ပှၤထီၣ်ဖိဒီတဂၤညါဒီး နတလဲၤယီၢ်ပှၤခီၣ်လီၤ, ပှၤထီၣ်ဖိဒီတဂၤညါဒီး နတလဲၤယီၢ်ပှၤခီၣ်လီၤဘၣ်မ့ၢ်. နမၤနတၢ်ပိာ်ခွါန့ၣ် အီလုၢ်ထံကိးပၠးလၢဘ့ၣ်ဒံးဧါသု. တၢ်လၢပတဲဒိၣ်တဲထီလိာ်သးန့ၣ်မ့ၢ်, တၢ်ပဘၣ်တဲဒိၣ်တဲထီလိာ်သးလၢအလီၢ်အကျဲ, ပဘၣ်တဲဒိၣ်တဲထီလိာ်သးလၢ အဝဲဒၣ်အဘျုးအဖှိၣ်အိၣ် တဲဒိၣ်တဲထီလီၤလၢတၢ်ဂ့ၢ်တၢ်ကျိၤခဲက ပတတဲနီတမံၤမံၤဘၣ်လဲၣ်, တဲဒိၣ်တဲထီလီၤသးလၢ ကလဲၤဟံးဘၣ်ပှၤဝၤ, ဃ့ဘူၣ်အမါသး, ဝံၤန့ၣ်ဖဲအယဲၢ်ပူၤန့ၣ် တူၢ်ဒိၣ်ယၤအမါသးပှၢ်, ယကတဲနၤ, ဘၣ်မနုၤလၢပှၤထံဆိနၤလၢအမါသးပှၢ်မဲာ်ညါဘၣ်လဲၣ်နသ့ၣ်ညါ, နလၤအၢန့ၣ်ဒီးအမါသးပှၢ်အဃိန့ၣ်လီၤ. နမ့ၢ်ဂ့ၤလၢအမါသးပှၢ်ဒီး ပှၤခံဆိနၤသု, အဃိန့ၣ် အဃိန့ၣ် ဝံၤဘျီဒုဒီး နတဲဒၣ်န့ၣ်ဒီး ဘၣ်ဆဲးလီၤအကီၢ်ချၢတစဲးအဃိန့ၣ် ယဘၣ်တဲနၤတစဲးမး, နတဲစ့အကလီၢ် 16 တမူထူၣ်တအိၣ်ဘၣ်, မ့ၢ်ဧါ. ဖဲစ့အကလီၢ် 16 တမူထူၣ်မး နမါတဘၣ်လိၣ်ဒီးတၢ်ညၣ်ဘၣ်. နအ့ၣ်လိာ်သးန့ၣ်လၢယိၤကီၢ်, ဝံၤန့ၣ် နဟံးပှၤဝၤန့ၣ် နာ်က့လၢယိၤကီၢ်, နဟံးပှၤဝၤတမ့ၢ်အမါဝၤလီၤဖးလံ, နကဲပှၤမါဖိသၣ်န့ၣ် အီၤတလၢယိၤကီၢ်, တၢ်ဂ့ၢ်တၢ်ကျိၤနကဲထီၣ်သးလၢယိၤကီၢ်, နဟဲတဲမါလၢအကီၢ်ချၢလၢ ဟးဒီးတၢ်ညၣ်မတၤဒုညၣ်, နဟဲထံၣ်ဘၣ်ပှၤကီၢ်ချၢဒီးတၢ်ညၣ်လၢနမဲာ်သၣ်ချံဘျီဘျီဧါ, ထံၣ်နီတဘျီဘၣ်. ယၤအံၤ ယပုၢ်ယဝဲၢ်ကဲခိၣ်ကဲနၢ်လံ, ယတၢ်အိၣ်လံ, ယဟံၣ်အိၣ်လံ, ယကါအိၣ်လံ, ယဟးတဲဒၣ်န့ၣ် ယတဘၣ်လိၣ်ခဲဘၣ်ညီဘၣ်. တလိၣ်မူယဲန့ၣ်ဘၣ်. ယကတဲနၤ နတလိၣ်မူယဲန့ၣ်ဘၣ်. အိၣ်လၢယိၤကီၢ်န့ၣ်အိၣ် တဘျီတခီၣ်သုတဲလၢပှၤကီၢ်ချၢတဲ, ပှၤကီၢ်ချၢတဲ, ပှၤကီၢ်ချၢန့ၣ် လဲၤကီၢ်ချၢဘၣ် နဟးတဲတၢ်သ့သုတဘူၣ်တၢ်ဘၣ်မတၤဒု. နသုနာ်က့သုဃ့ဘူၣ်အကီၢ်ချၢက့ၤ, သုကဲဒိၣ်နာ်က့လၢအကီၢ်ချၢဃိက့ၤ. ဝဲဒၣ်ပကဲပှၤကညီကဒဲကဒဲမး, ပှၤကညီကဒဲကဒဲန့ၣ်မး, တန့ၢ်သးတဘိၣ် 30 ပအီၣ်, တဘိၣ် 35 ဘၣ်ပအီၣ်, မ့ၢ်ဧါ. ဆ့ကၤတန့ၢ်ခါ ဆါတဘ့ၣ် 10 ဝဲ ဆါကဒါ 20 ပပှ့ၤ, ဘၣ်မနုၤအဃိသးလဲၣ်, ပမၤစၢၤပပှၤကလုာ်ဧါ, မ့ၢ်ဧါ. တချုးလၢအကီၢ်ချၢဟဲကီၢ်ချၢဒံးဘၣ်အံၤန့ၣ်, နသုကဲဒိၣ်ကဲထီထီၣ်ပှဲၤဂၤလဲၣ်တဲဒ်. တချုးလၢပှၤဟဲကီၢ်ချၢန့ၣ် သုကဲဒိၣ်ကဲထီပှဲၤဂၤလဲၣ်. ဖဲပှၤဟဲကီၢ်ချၢလီၤ သုကဲဒိၣ်ကဲထီထီၣ်, သုတလိၣ်စီၤကါပှၤကီၢ်ချၢလၢဟဲကျီတၢ်ညၣ်ဘၣ်. ကျီတၢ်ညၣ်နာ်က့လုၢ်လီၤကစၢ်သးသမူလီၤ. လဲၤတ့အီၣ် ice cream နာ်က့ လုၢ်လီၤကစၢ်သးသမူလီၤ. လဲၤကွၢ်အသးပှၢ်နာ်က့ လုၢ်လီၤကစၢ်သးသမူလီၤ. တၢ်လၢတၢ်မၤန့ၣ်မး, တလိၣ်အပတီၢ်ဘၣ်. ပှၤကညီတဂၤတၢ်မၤမ့ၢ်အိၣ်န့ၣ် အကဲပှၤဂ့ၤလီၤ. နနာ်က့တၢ်မၤမလီၤ နဟးဆါအီၣ်တၢ်, အထူးဆါမနုၤလီၤ. အထူးဆါမနုၤလီၤတဲဒ်. တၢ်လၢပှၤကညီန့ၣ် ပကတဲဒိၣ်လီၤပသးန့ၣ်မး, ပကစၢ်လီၤကဘၣ်ဒိၣ်, တဘၣ်လၢဟးကွၢ်လၢဆွေမျိုးမတၤဒုခဲလၢာ်ဘၣ်. နသူၣ်ထီၣ်ဟံၣ်န့ၣ် တဲလၢနတၢ်ပိာ်ခွါဆၢန့ၣ် နက့လီၤယၤ, တမ့ၢ်နကစၢ်မၤ နကစၢ်ဂံၢ်ကစၢ်ဘါမုၢ်, နဘၣ်တဲဂ့ၤလီၤမၤသးတဘၣ်ဘၣ်န့ၣ်. ယတဲလၢနဘၣ်ဆဲးလၢအပုၢ်ဒါဘၣ်. ယတဲနၤတီတီလီၤ ခီဖျိလၢနတၢ်အိၣ်မူန့ၣ် ယတစဲးဘၣ်. မ့ၢ်ဝဲန့ၣ် နတဲလီၤနသးလၢ ဝဲဒၣ်ပဒိၣ်အသီခါန့ၣ် ပပာ်တၢ်အဲၣ်တီ ပတဂၤဝံၤတဂၤ တဂၤဝံၤတဂၤ ပတဝဲလီၤ. နဟးတဲလီၤနသးန့ၣ် အလီၤပာ်ဒိၣ်ပာ်ထီဧါ. နတဲလီၤနသူနသ့ၣ်လီၤ. ပှၤတပာ်ဒိၣ်ပာ်ထီနၤဘၣ်. ဝဲန့ၣ်တၢ်တဲလၢထံၣ်ဆံး တၢ်တဲလၢမၤ ပှၤနအဲၣ်ဒိးလၢပှၤထံၣ်ဆံးနၤအဃိန့ၣ် နတဲ လဲၣ် လဲၣ်န့ၣ် ရၤန့ၣ် ဒူန့ၣ် it's okay. နတၢ်ဂံၢ်စံးဘၣ်စၢ်န့ၣ် နတဘၣ်တဲနယၤသူးနီတဘျီဘျီဘၣ် တိၢ်နီၣ်ဃာ် နနီၢ်ကတဲနၤ. နတဲလီၤသးလၢနသးစၢ်ဒ်အခီပညီ နညါကဘီၣ်န့ၣ်နနီၢ်လီၤမး. ယတဲ message တခါအံၤန့ၣ် ယတဲလၢပှၤကညီကိးဂၤဒဲးလီၤ. ပှၤပိာ်မုၣ်လၢအဟံးဘၣ် ပှၤအကဲဘၣ်ပှၤမါခံဂၤတဂၤမ့ၢ်ဂ့ၤ, သၢဂၤတဂၤမ့ၢ်ဂ့ၤ, လွံၢ်ဂၤတဂၤမ့ၢ်ဂ့ၤ, ပိာ်ခွါတဂၤလၢမ့ၢ်တဲဝဲမါဟဲအဲၣ်သုမ့ၢ်တဲအမါသးပှၢ်ဂ့ၢ်န့ၣ် ဆိကမိၣ်လီၤသုသး, ပှၤကတဲသုယလီၤခဲကီးန့ၣ်. ပှၤကတဲသုယလီၤ. တလိၣ်ပာ်ဒိၣ်ဘၣ်. မတၤတဂၤလဲၣ် လၢကဟးပာ်ဒိၣ်ပှၤကညီကလီကလးယဲန့ၣ်, ဖဲအိၣ်လၢကီၢ်ချၢ, ပဖံးပမၤကိးနံၤဒဲးလီၤ. နထံၣ်ယ live ချၢဧါ, ယကနၣ်တၢ်ဂ့ၢ်တၢ်ကျိၤ ယကနၣ်တမုာ်ဘၣ်အိၣ်ဒီဒူၣ်, ယတ live ဘၣ်, ယတချုးဘၣ်, ဘၣ်မနုၤဃိသးလဲၣ်, ယဘၣ်လုၢ်လီၤယသးသမူ ယဘၣ်ဖံးဘၣ်မၤ. ယဘၣ်ဖံးဘၣ်မၤ. ဝံၤနအိၣ်လၢ နသုအိၣ်လၢယိၤကီၢ်န့ၣ် သုအ့ၣ်လိာ်သးန့ၣ် သုအ့ၣ်လိာ်သး, အ့ၣ်လိာ်သးလၢဝၤဖိ အ့ၣ်လိာ်သးလၢမါဖိ အ့ၣ်လိာ်သးလၢသုတၢ်ဖိတၢ်လံၤ သုဆါမတၤဒ်လဲၣ်, အ့ၣ်, တဘၣ်ဆဲးယၤဘၣ်. ဟဲတဲဘူးအကီၢ်ချၢတဂ့ၤ. ပှၤကီၢ်ချၢနာ်က့လၢအရၤအိၣ်, တဲဖဲအရၤတဒူၣ်န့ၣ်, တဲခဲလၢာ်တဂ့ၤ. အိၣ်ဒံးတနီၤဒံး, မ့ၢ်ကဲပှၤမါဖိသၣ်ဒီး တဲလၢကိးမါဖိသၣ်တအဲၣ်ဘၣ်, သူၣ်ဂ့ၤဖးကူထီၣ် တဲလၢပှၤတဲအီၤဝဲသ့ၣ်ဂ့ၤ, ကအိၣ်မူဝဲကဲသိးနၤန့ၣ်လီၤသု. ပှၤဖိဒီတဂၤတဲလၢပှၤ single, ယိၤကီၢ်သ့ၣ် အ style ကဲထီၣ်ကီၢ်ချၢမ့ၢ်ဝဲလဲၣ်. ဝဲကီၢ်ချၢနာ်က့ ပှၤကညီလၢ ဒီးထီၣ်ဒံၣ်ထီၣ်ဖိလီၤဒ်န့ၣ် အမါလၢအဝၤလီၤ ပတပာ်ကဲ single နီတဂၤဘၣ်. တၢ်န့ၣ်ပှၤကညီအလုၢ်အလၢ်လီၤ. ဘၣ်သးတူၢ်ကလုာ်ဂၤတူၢ်, ဝဲဒၣ်လၢပတၢ်ပမဲာ်သၣ်ချံခံတိၢ်အံၤန့ၣ် နမုၢ်ပှၢ်နဖုပှၢ်လီၤ. နလဲၤန့ၢ်နဖိလၢ Spain နံၤနာ်က့အီၤဒီး နၤန့ၣ်နမုၢ်ပှၢ်လံလီၤ. နလဲၤန့ၢ်နမါလၢကၢ်ပျံၤနာ်က့အီၤဒီး နၤန့ၣ်နဖုပှၢ်လီၤ. ပတပာ်ကဲနၤနဖိသၣ်ခွါဘၣ် နလီၤဖးလၢ အဝဲဒၣ်ကလုာ်ဂၤနာ်က့. တၢ်လၢပှၤကညီအလုၢ်အလၢ်န့ၣ် ပှၤကညီအလုၢ်အလၢ်လီၤ. တလိၣ်ဟးတူၢ်ပှၤလုၢ်အလၢ်ဘၣ်. နမ့ၢ်အိၣ်လၢယိၤကီၢ်ဒံး တဲထီၣ်တၢ်တမီၢ်န့ၣ်, ဟဲလၢကီၢ်ချၢဒ် နမၤဘၣ်လၢၤ, နမၤဘၣ်လၢၤ. တမ့ၢ်လၢလီၢ်ကျဲ, လၢပှၤတၢ်သးဝံၣ်တဖျၢၣ်တဲလဲလိာ်, နလဲၤတဲလၢပှၤညၣ်သူ, ပှၤတဲတထီဘၣ်, ပှၤနီၢ်ဖုၣ်, အဘၣ်နာ်က့မတၤကနၣ်ကမုာ်လဲၣ်. ယဲယညၣ်သူန့ၣ် တဲညၣ်သူမး, နဘၣ်တဲလၢအဘၢ နတဲဖျါဖျါဒုးန့ၢ်ဘၣ်, တအဲၣ်ဘၣ်. န့ၣ်အတီလိၤလီၤ, ယတူၢ်လိာ်ဧါ ယတူၢ်လိာ်ဘၣ်. ဖဲန့ၣ်အယဲၢ်ပူၤန့ၣ်ဟီဒီး တၢ်ကွၢ်အိၣ်ပၠး, နလဲၤဒူၣ်ဒွဲၣ်ပၠးလၢပှၤကညီ, မတၤကတူၢ်လိာ်နၤလီၤ. မ့မ့ၢ်ယၤန့ၣ်, ယထုးထီၣ်တၢ်သးဝံၣ်ကနၣ်န့ၢ်ပုၢ်ဒါဒံး. ဝံၤန့ၣ်ပှၤကီၢ်ချၢတမၤနၤတၢ်နီတမံၤမံၤဘၣ်. နသုဆီတၢ်လၢယိၤကီၢ် နသုဆီတၢ်လၢမတၤဂၤဒီး သုဆီတၢ်လၢပှၤကီၢ်ချၢလီၤ. နသုကဲဒိၣ်လၢပှၤကီၢ်ချၢလီၤ. လၢကီၢ်သူလ့ၤပူၤနာ်က့ အဝဲဒၣ်န့ၢ်တၢ်မၤစၢၤန့ၣ်လၢပှၤကီၢ်ချၢလီၤ. သုဟဲစိာ်ကါပှၤကီၢ်ချၢတဂ့ၤ. ဖဲလဲၣ်သုးခိၣ်သုးနၢ်, နပုၢ်နဝဲၢ်လၢကဲသုးခိၣ်သုးနၢ်ပဒိၣ်ဧါန့ၣ်, ကအီၣ်ဘၣ်ကီၢ်ချၢစ့ဒီတၢ်လီၤ. တၢ်နကစၢ်မးအီၣ်ဘၣ်ဒံး. နကလီၤလူ, နကလီၤပှီၤ, နဘၣ်ပလီၢ်လၢနသးန့ၣ်. ပိာ်ခွါလၢနအဲၣ်ခဲခဲတဂၤန့ၣ် နဆိကမိၣ်န့ၣ် အဝဲကဂၢၢ်ကကျၢၤလၢနၤတစိၤသး, နတလိၣ်ဟးစိာ်ကါပှၤညီဘၣ်. နဟးတဲဒၣ်ယကဲဝံၤန့ၣ် မုၢ်တနံၤနမ့ၢ်လီၤလူလၢပှၤမဲာ်ညါန့ၣ် ပှၤကနံၤဘၣ်ဖးလဲၢ်နၤ နဘၣ်ဆိကမိၣ်လီၤနသးလၢတၢ်တခါန့ၣ် တၢ်ပိာ်ခွါလၢအဝဲ နအဲၣ်ခဲခဲအံၤတဂၤန့ၣ်မ့ၢ်ကဲ, အအိၣ်လၢနၤခံလါအတီၢ်ပူၤ အတဲဖိလၢနၤခံနံၣ်န့ၣ် အကီၣ်ကးဖိတဘျီဘျီဧါ, နီတဘျီဘၣ်, မ့ၢ်ဧါ. န့ၣ်ပိာ်ခွါကျိာ်ဧါ, ပိာ်ခွါလၢဖိလံၤတကံတပာ်လီၤသးလၢတသ့ၣ်ညါဖိဘၣ်န့ၣ်, နၤနာ်က့ကီး နဖိမ့ၢ်အိၣ်သ့ၣ်ဘၣ်ကပာ်လီၤသးလၢပှၤသ့ၣ်ညါနၤစံးဘၣ်လီၤနၢ်ဟူဧါ. တၢ်လၢပှၤကညီန့ၣ် အဝတ်ဆိုတာ ဘဝမကူးဘူး သူငယ်ချင်း. I tasted a sandwich and it tasted like a hamburger. Go eat. Okay. Thank you. Welcome. ပိာ်ခွါတဂၤနီၤ ကအိၣ်လၢနၤ, ပှၤပိာ်ခွါလၢအိၣ်လၢဒ်အဖိန့ၣ်အမါလၢသီ, အတကီၣ်ကးဒ်အဖိလၢအမါအိၣ်နီတဘျီဘျီဘၣ်, တကီၣ်ကးဒ်အဖိလၢပှၤဟးဃၢၤအိၣ်နီတဘျီဘျီန့ၣ်, သုမ့ၢ်ဆိကမိၣ်လၢပိာ်ခွါကျိာ်န့ၣ် ဟံးမ့ၢ်အါ, ဝံၤလီၤဟံးသုဝၤမ့ၢ်အါ. ဆိကမိၣ်တၢ်ကဂၢၢ်ကကျၢၤ, ပှၤကစၢ်ဖိမးန့ၣ် ပှၤတပာ်လၢပှၤခိၣ်နူာ်စရီပူၤဘၣ်ဒုးနီၤ, ညီဝဲလဲၣ်. အိၣ်လၢယိၤကီၢ် နသုတၢ်အိၣ်သုတၢ်အိၣ်လီၤ တဘၣ်ဆဲးလၢၤပှၤဘၣ်. ပအိၣ်လၢအမဲရကၤကီၢ်နာ်က့ ပတၢ်အိၣ်ဧါ ပဖှီၣ်ဧါ ပဟးကဲ homeless ဧါ တဘၣ်ဆဲးလၢၤသုဘၣ်. သုတလိၣ်ဟဲစီၤကါလိာ်သး ဟဲတဲလိာ်သးဘၣ်. ဝံၤန့ၣ်ဟးဟံးပှၤဝၤန့ၣ်ဟးဟံး, ဟးဟံးဝံၤဟးတဲဒိၣ်လိာ်သးလၢတမ့ၢ်လၢအပိာ်ချံပိာ်ကျိၤဘၣ်န့ၣ် တလိၣ်ဟဲတဲဒိၣ်လိာ်သးလၢပမဲာ်ညါဘၣ်. ပှၤန့ၣ်လီၤ နသးနါသီသီဒုး နဖိဒုးပှၤအဲၣ်ဝဲ, ပှၤဖိဒုးပှၤကဆၢသးပ့ၤနီၣ်ပၠးသး, ပှၤပိာ်ခွါယဲၢ်နကကျိာ်ခါဆူညါ, ဆိကမိၣ်နီၢ်စံးဘျီတဂ့ၤ. ဆါအီၣ် coffee လီၤဒီး တၢ်တဲဒိၣ်တဘၢဘၢအံၤ. Go outside. I'm talking. Talking to who? Five, six, seven, eight, nine, five, six, တဲဒီး တဲတၢ်တဲဒီးတဲယၤ, ဟးတဲဃုာ်ထီၣ်လၢပှၤကီၢ်ချၢအဂ့ၢ်အကျိၤ, ဟးတဲဃုာ်ထီၣ်လၢ အဝဲဒၣ် မ့ၢ် KNU KNLA အဝဲဒၣ် ငြိမ်းချမ်းရေး မတၤဒုလီၤ. ဝဲပတပျံၤဘၣ်, ငြိမ်းချမ်းရေး KNLA မတၤဒုလဲၣ်, LA ထီၣ်ဝဲ ငြိမ်းချမ်းရေးထီၣ်ဝဲ ငြိမ်းချမ်းမ့ၢ်မ့ၢ် ငြိမ်းချမ်းရေးမ့ၢ်မ့ၢ် အဆိဝဲပအိၣ်လၢကီၢ်ချၢလံ. ဝဲဒၣ်ပထံၣ်က့ၤလၢပပှၤကလုာ်လၢဘၣ်ကီဘၣ်ခဲ ဟးစံၣ်တမှံဟးဖျိးဒုးန့ၣ်လီၤ ဝဲပမၤစၢၤ နမၤလဲၣ်န့ၣ်ဟၢအခိၣ်အနၢ်လၢ အဝဲဒၣ်တၢ်ဒုးန့ၣ်မ့ၢ်ပိာ်ကျိၤသးလၢပှၤစံၣ်တမှံစံၣ်ကၠီၤကျိၤဒုးန့ၣ်ဘၣ်ယိၣ်. ပှၤညီလၢဘၣ်ဖှီၣ်ဘၣ်နးဒုးန့ၣ် ဘၣ်ဖှီၣ်ဘၣ်နးလီၤ, ပှၤညီလၢကဲဒိၣ်ကဲထီဒုးန့ၣ် ကဲဒိၣ်ကဲထီလီၤ, ဝဲပတခဲဘၣ်. ကီၢ်ခိၣ်ကီၢ်ခၣ်အဝဲဒၣ် ငြိမ်းချမ်းရေး KNU ဧါ KNLA ဧါ အဝဲဒၣ်ဟၢ မတၤဒုးလဲၣ် ပတခဲဘၣ်, ပတခဲနီတခါခါဘၣ်. ဝဲဒၣ်ပခဲပကစၢ်ပှၤကလုာ်လီၤ, ပကဲပှၤကညီဖိဘျီဒုးန့ၣ် ပဒိသူၣ်ဒိသးသ့. ဝဲပအိၣ်လၢယိၤကီၢ်န့ၣ် ပတအီၣ်ဘၣ်အီဘၣ်ဘျဲဘျဲဘၣ်. ပထံၣ်ဘၣ်ဖိဒံဖိသၣ်လၢအီၣ်ဘၣ်တဘျဲဘၣ်န့ၣ် ပမၤစၢၤ. ဖိသၣ်လၢအထီၣ်အိၣ်ဘီဒီးမိၢ်ပၢ်တအိၣ်ဘၣ်ဒုးန့ၣ်မၤစၢၤ. မ့မ့ၢ်လၢ ထံရူၢ်ကီၢ်သဲးန့ၣ် ဟဲတဲလၢနၢ်ပူၤတဂ့ၤ. တဘူၣ် အဝဲဒၣ်ဟဲယီၤလၢ အဝဲဒၣ် နသု သုကူၣ်သုက့ဝံၤ နသု အဝဲဒၣ်ကဲဒိၣ်ကဲထီထီၣ်ထဲလဲၣ် သုတလိၣ်ဟဲယီၤလၢနၢ်ပူၤဘၣ်. တၢ်လၢပကဲနီၣ်ဂံၢ်ခံန့ၣ် ပှၤမၤဖိသးလီၤ. ပကဲနီၣ်ဂံၢ်တၢ ပှၤမၤသးပှၤလီၤ. ပှၤမ့ၢ်တဲဘၣ်တူၢ်လီၤ. ဝံၤန့ၣ်ဟးဃ့ထိပၠးတၢ်ဂီၤဝါဒုးတမ့ၢ်လၢၤဘၣ်. ဘူၣ်တၢ်တဘၢဘၢန့ၣ် မ့ၢ်ဘူၣ်န့ၣ်ဘူၣ်အဘူၣ်လၢကစၢ်ဟး ဘူၣ်လၢကစၢ်ယိၤကီၢ် ဟဲမၤပာ်သဲးလီၤအကီၢ်ချၢတဂ့ၤ. ဝံၤလီၤဒီး တဲဂ့ၤတဲဝါလီၤဝဲဒၣ်လၢပှၤဝၤတဂၤန့ၣ် တၢ်န့ၣ်အမ့ၢ်ဂ့ၤဝဲကတၢၢ်ဝံၤဧါ. တၢ် ကဲပိာ်မုၣ်ညါ ခိၣ်နူာ်ညါတအိၣ်ဘၣ်စ့နၤ. ဖဲယဲၢ်ပူၤနတဲပၠးလၢပှၤဖိသၣ်ခွါဒံး, ခိၣ်နူာ်ညါန့ၣ်ဖးညါ, ပှၤလဲၣ်ညါန့ၣ် လဲၣ်လၢအဘျုးတအိၣ်ဘၣ်တခါန့ၣ် တမ့ၢ်လၢအလီၢ်, ဆါအီၣ် coffee ဒီးဘၣ်ပာ်ဒိၣ်မၤသးတဘၢဘၢန့ၣ်. ဟံၣ်အိၣ်ကါအိၣ်မတၤမးတခဲဘၣ်. တမ့ၢ်မ့ၢ်က့ၤလီၤလၢယိၤကီၢ်န့ၣ်ကဒိးအိၣ်ပှၤဘၣ်. တမ့ၢ်လၢဟံၣ်အိၣ်ဃီဒုးန့ၣ်သ့ၣ်ဂ့ၤ နတီၢ်ထီၣ်လၢပှၤဖိၣ်ဃဲလီၢ်အဝဲဒၣ် ပှၤဘၣ်ကီဘၣ်ခဲလီၢ်သ့ၣ်တမ့ၢ်ဘၣ်. နမၤလၢနကစၢ်အဝဲဒၣ် လီၤပာ်ကံအဂီၢ်လီၤ. တလိၣ်ဟဲပျးလီၤတၢ်စိတၢ်ကမီၤ, တလိၣ်ဟဲပျးလီၤတၢ်အိၣ်တၢ်ယၢၤဘၣ်. ပိာ်ခွါရၤနာ်က့ ပိာ်ခွါဖးနး, ပှၤပိာ်မုၣ်အ့ၣ်လိာ်သးလၢအဃိမးဒီးကနၣ်ဝဲမုာ်မး, မ့ၢ်အဒိၣ်တၢ်ဂ့ၤထီၣ်ဖးဒိၣ်ဆိကမိၣ်ဝဲ. ပိာ်မုၣ်ဒုးနာ်က့လၢပိာ်ခွါဃိအ့ၣ်လိာ်သး, နဟးအ့ၣ်လိာ်သး ဟးအ့ၣ်လိာ်သးလၢနဟး, ကဲသိးဒီးလၢ ကဲသိးဒီးလၢပှၤဆါတၢ်ပှၤအ့ၣ်လိာ်သးဒုးန့ၣ်အီၤတမျိုး, နပှၤဆါတၢ်ပှၤအ့ၣ်လိာ်သးဒုးန့ၣ် ပှၤအ့ၣ်လိာ်ဝဲ ဝဲအံၤန့ၣ် တၢ်လီၤရၢၢ်လီၤစၢၢ်ဒိၣ်ကတၢၢ်လီၤ. နအ့ၣ်လိာ်သးလၢ နမါဖိသၣ်နမါသးပှၢ်ဒုးယၤဝဲလီၤရၢၢ်လီၤစၢၢ်ကတၢၢ်လီၤ. အမ့ၢ်ဆိကမိၣ်ဝဲထံထံန့ၣ်မး အဝဲဟးမးတဘူၣ်လၢၤဘၣ်. နထံနုာ်ထၣ် နကၠီၤက့ထၣ်, နအိၣ်ဖဲလဲၣ်, အိၣ်ထံနုာ်ထၣ်မ့ၢ်ယၤ, နဟးဘူးဒံးသဝီဖျၢၣ်န့ၣ် က့အကလီၢ်တဆံဒုး နကဃုတမူထူၣ်ဒုး ဃုထံ, ဃုတထံ, ဟဲဃုလၢယၤလဲၣ်ကီၢ်ချၢအံၤ, အကလီၢ်တဆံနဘိကန့ၢ်တနံၤ, တမူထူၣ်, နမဲာ်သၣ်ချံကျိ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 ဖျးဆံးအသိးဒိကအိၣ်န့ၣ် အဝဲဒၣ်တၢ်ဖိလီၤတဲာ်လီၤ. ဝဲဒၣ်တၢ်သးဝံၣ်န့ၣ် မုာ်တမုာ်ပတခဲဘၣ်. နဟးတဲပှၤညီ နဟးတဲဆါဆိပှၤညီဒုး နကဲယၤလၢ မါဖိသၣ်ဒုး နကဆဲးလဲအီၣ်သး နကထိၣ်သတြီၤသးလၢပှၤညီဘျီဒုး ပှၤဒၣ်ပှၤတၢ်ခွဲးတၢ်ယာ်အါမး, နခိၣ်နူာ်တအိၣ်ဘၣ် ယတဲနၤ, နီၢ်ဒါဖိ နခိၣ်နူာ်တအိၣ်ဘၣ်, နခိၣ်နူာ်မ့ၢ်အိၣ်န့ၣ် နတအိၣ်မူယကဲန့ၣ်ဘၣ်. ခိၣ်နူာ်ကဲသိးဒီး နခိၣ်နူာ်လၢတၢ်ဂ့ၢ်လၢနမၤဖျါထီၣ်လၢ social media အပူၤတခါအံၤမး နီၣ်ဂံၢ်တၢတဘျီလၢလီၢ်ခံတဘျီဘၣ်လံ. တၢ်လၢပှၤမၤဒိၣ်လီၤပှၤမံၤလၢ social media အပူၤန့ၣ် ပှၤဘၣ်မၤဒိၣ်လၢအမုာ်အခုၣ်, တမ့ၢ်ပှၤဘၣ်မၤဒိၣ်လၢတၢ်ဂ့ၢ်တၢ်ကျိၤယဲၢ်ဘၣ်. ဝံၤန့ၣ်တကးဒံးဘၣ် လဲၤစီၤကါဘၣ်လၢပှၤဒံၣ်ပှၤဖိ, ပှၤဖိန့ၣ်လဲၤမၤနၤမတၤဒ်လီၤ. နဲနဖိယဲ ပှၤကညီန့ၣ်ဘၣ်အိၣ်ဒိသူၣ်ဒိသးမး. နဲနဖိယဲန့ၣ် ပှၤကညီန့ၣ်ဘၣ်ဒိသူၣ်ဒိသး. နဲနၤနာ်က့နဟံးနဝၤလၢသီတဂၤဘၣ် နတဲသ့ဝဲလဲၣ်ညါဘီၣ်. အအံၤကၠီၤကျၢၤတမၤဃု အအံၤကၠီၤကျၢၤတမၤဃုနၤလၢၤဘၣ် နီၢ်တတးဖိဒီး ပှၤမ့ၢ်တဲနၤလၢ phone မ့ၢ်တလိၤဘၣ် နမၤထီၣ်လီၤ. တၢ်လၢတၢ်ဂၢၢ်တၢ်ကျၢၤတအိၣ်ဘၣ် တၢ်လၢအဝဲဒၣ်ဟီၣ်ခိၣ်ချၢအံၤ, ပာ်ဒိၣ်လိာ်သးလၢအကဂၢၢ်ကကျၢၤတစိၤသးန့ၣ် ဆိကမိၣ်နီတဘျီဘျီတဂ့ၤ. ပှၤပိာ်ခွါကတဲနၤကဲန့ၣ် နကနၣ်ကဲန့ၣ်ဝံၤ နကထံၣ်ကမၣ်မၤ ပှၤမၤသးပှၢ်ကဲန့ၣ်, နဂိၤလၢလီၤခဲကၢန့ၣ် ဘၣ်နကဘၣ်က့ၤဒီသကိးကဒါလၢပုၢ်ဒါထီၣ်လီၤ. ဘၣ်မနုၤအဃိသးလဲၣ် တၢ်လဲၣ်န့ၣ် ပှၤတဝံၤနၤဒီးလံ ပှၤတဝံၤနၤဘျီဒီး အဝဲဒၣ်တၢ်တူၢ်ဘၣ်ဒ်ဒ်သိးမး, ထုးအီၤဒီးတၢ်သးဝံၣ်တဖျၢၣ်ဒီးဖဲန့ၣ် တၢ်အိၣ်မူ, ပှၤကီၢ်ချၢမ့ၢ်ထဲကီၢ်ချၢဘၣ် ပှၤကညီဖိမ့ၢ်ထဲကီၢ်ချၢဘၣ်န့ၣ် နသုစံးဘှါယ့ဖဲလဲၣ် သုဟံၣ်သုဃီသုတၢ်သုမတၤဒု တၢ်တအိၣ်နီတမံၤမံၤဘၣ်. တဘၣ်လီၤပာ်ဒိၣ်လိာ်သးလၢ ယတၢ်အိၣ် ယတၢ်အိၣ်ဖဲအံၤ တၢ်အိၣ်ဖဲအံၤ တၢ်အိၣ်ဖဲအံၤ, ပှၤကီၢ်ချၢဖျးဘၣ်သးယဲၢ်စ့လၢနသုန့ၣ်နဟူဧါ. သုလဲၤဒီကါန့ၣ် သုလီၤတန့ၢ်ဘၣ် သုကဘၣ်က့ၤအါကဒါ. တၢ်လၢပှၤကီၢ်ချၢထီၣ်ပာ်တၢ်ဖးဒိၣ်ညါ, မၤကဲဒိၣ်ထီၣ်အညီတဂၤတကးဘၣ် ဒီဒူၣ်ညါအံၤထံ တၢ်လၢပှၤမၤစံးဘှါယ့ဘျီဒ်န့ၣ် ပှၤကီၢ်ချၢမၢလီၤ ကီၢ်ချၢက့ၤဆါကဒါဒီး ပှၤလဲၣ်န့ၣ် ပှၤက့ၤမၢလီၤ ပှၤမၤဝဲဒ်န့ၣ်လီၤ. တၢ်နွၤကညီဖိန့ၣ် အဝဲမၤစၢၤလိာ်သး တၢ်လၢပှၤကညီဖိမၤစၢၤလိာ်သးန့ၣ်မ့ၢ် တဘၣ်လိၣ်စီၤကါဘၣ်, နစီၤကါန့ၣ် နစံးဘှါယဲပျိ ခဲကနၤကဲလၢယိၤကီၢ်ဖိလၢဒိၣ်မး နဘၣ်ပှ့ၤတၢ်ပှ့ၤဒိၣ်ဒိၣ်ယဲလီၤ. နက့ၤထိၣ်သတြီၤကဒါလၢအမဲရကၤ dollar နာ်ကဲတဒ်သိးလီၤ. ပှၤတပှ့ၤအီၤလၢၤဘၣ်သ့ၣ်ပှၤမၤသ့, ပှၤတမၢလီၤတၢ်လၢၤဘၣ်သ့ၣ်ပှၤမၤသ့. ယိၤကီၢ်တၢ်ဂ့ၢ်န့ၣ် ရှဲလၢယိၤကီၢ်, ဟဲမၤစိၤပှၤကီၢ်ချၢတဂ့ၤ. တမ့ၢ်လၢပအိၣ်လၢကီၢ်ချၢမး ပတဲလီၤသုဘူၣ်တမ့ၢ်ဘၣ်. နသုအိၣ်လၢယိၤကီၢ်နာ်ကဲ သုဒိၣ်သုထီ သုအိၣ်လၢသုဆွေသုမျိုးလၢအဒိၣ်အထီနာ်ကဲ တမ့ၢ်လၢပှၤပျံၤသုဘၣ်. တၢ်လၢပှၤကညီန့ၣ်အိၣ်လၢအလီၢ်အလီၢ်လီၤ. နမၤသးလီၤဆါမဲာ်သိးသုးက့လွံၢ်တဂ့ၤ. နအိၣ်သုးက့နွံဒီး နတၢ်သးဆးတအိၣ်ယဲလီၤ. ဘူၣ်တၢ်မး, ဟိးထီၣ်န့ၣ် ဘူၣ်တၢ်မး ကိးဖုလီၤတပှၢ်ပှၤညီန့ၣ်, တဲဒိၣ်တဲထီလီၤတပှၢ်အကစၢ်သးန့ၣ်, အဘူၣ်တၢ်ကဲန့ၣ် အကဲနၢ်လ့ကဲန့ၣ်, မတၤတဂၤပျံၤနၢ်လ့လဲၣ်. ပှၤတပျံၤနၢ်လ့နီတဂၤဘၣ်. နၢ်လ့န့ၣ်လၢပှၤဂီၢ်န့ၣ် တမ့ၢ်တၢ်နီတမံၤဘၣ်. ဘူၣ်တၢ်တဘၢဘၢန့ၣ်. ကဲပိာ်မုၣ်ဒီး ဘၣ်ဆၢထၢၣ်မးလၢပိာ်ခွါအဂီၢ်, ဝံၤပှၤပိာ်ခွါတတဲတၢ်တတီၢ်မးတတဲဘၣ်. ပိာ်ခွါဝဲန့ၣ် နဆိကမိၣ်အတီအလိၤလၢနဖီခိၣ်သနီၣ်, ကစီၤကါနတၢ်စဲး. တၢ်လၢပှၤမ့ၢ်တီမ့ၢ်လိၤန့ၣ် ပှၤတဲလီၤတၢ်လံလၢ social media, ယၤန့ၣ်ကဲန့ၣ်ကဲန့ၣ် ယကဲသးကဲန့ၣ်ကဲန့ၣ် လၢယမါသးပှၢ်န့ၣ် လီၤဖးကဲန့ၣ်ကဲန့ၣ် ကတဲဝဲတမံၤမံၤမးဝဲဘှ့ၣ်ပြး, တဲဘူၣ်ဘၣ်. အတၢ်အိၣ်အဒုအါသၢ အတၢ်အိၣ်အဒုအါကဲန့ၣ် မ့ၢ်တြီတဒုလၢဝဲတဒုကဟိးထီၣ် မ့ၢ်တြီတဒုလၢဝဲတဒုကဟိးထီၣ်အသၢ, ကတကျိးဘၣ်လၢကစၢ် ဟးဆၢထၢၣ်ကြီ, အဝဲဒၣ် ဟးဆၢထၢၣ်ကြီ ဟးဃ့ဘူၣ်ကြီတၢ်, တဲတဲတဲဒၣ်ဝံၤလီၤ တဲလၢတတဲဘၣ်ဘၣ်. န live န့ၣ် အိၣ်တစးခါဘၣ်ညါ, အလီၤဆါမဲာ်ညါန့ၣ် အဝဲဒၣ်နမဲာ်သၣ်တဘ့ၣ်န့ၣ် နကလီၤပှီၢ်, နကလီၤထွံ, နကလီၤယွၤ, နခံပူၤကိၢ်ကွံ, ပှၤခံပူၤကိၢ်ကွံကဒါလၢနဟီဆိကမိၣ်န့ၣ် ခဲခဲအံၤန့ၣ် တၢ်အိၣ်မူ ပိာ်ခွါလၢအကျိာ်, ခဲကနံၣ်န့ၣ် နကအိၣ်ဝဲကဒါလၢပုၢ်ဒါလီၢ်မး, အဝဲနမ့ၢ်လီၤဖးလီၤအဘီဒုး အဝဲကလဲၤလၢအမါလၢသီတဂၤအိၣ်လီၤကတဲနၤအီၤ ယမါသးပှၢ်ကဲန့ၣ်ကဲန့ၣ်မး, တၢ်သးပိာ်မုၣ်ယဲသိးနၤခံဂၤတအိၣ်ဘၣ်မး, အမါလၢသီတဂၤနာ်က့အခဲဃုအ့ၣ်လိာ်သးလၢနၤယဲသိးဒီးလၢနကလဲၤဃုအ့ၣ်လိာ်သးလၢအမါသးပှၢ်ဒုးအတအိၣ်ဘၣ်မး, အဃိန့ၣ် မ့မ့ၢ်ယၤဒုးမး ယပုၢ်ယဝဲၢ်, ယပုၢ်ယဝဲၢ်မ့ၢ်အိၣ်မူဘၣ်ဖုးယကဲသိးနၤ, ယဲယၤဒုး ယပုၢ်ယဝဲၢ်လၢကအိၣ်မူနးနမးယၤတအိၣ်ဘၣ်, ယၤန့ၣ်နးကတၢၢ်လီၤ. ကဲသိးဒီးနအိၣ်မူ နဟးအ့ၣ်လိာ်သးလၢ မါသးမါညါ မါဖိသၣ်မါသးပှၢ်ဂီၢ်တဒူၣ်ယဲၢ် နမိၢ်နပၢ်အိၣ်မူဒံးမး နပုၢ်နဝဲၢ်နာ်က့အိၣ်မူဒံးမး ကဲသိးနတဲန့ၣ် နပုၢ်နဝဲၢ်န့ၣ်ကဲပှၤဒိၣ်ပှၤ ပဒိၣ်ပပှၢ်ခဲလၢာ်လီၤမ့ၢ်ယၤ နနီၢ်နဘၣ်ကြၢးပာ်န့ၢ်အမဲာ်သၣ်မး နတၢ်သ့ၣ်ညါမ့ၢ်အိၣ်န့ၣ် ခီဖျိနတၢ်သ့ၣ်ညါထီၣ်ဘးဘၣ်. အဃိန့ၣ် နမၤရှးပှၤတဒူၣ်န့ၣ်အမဲာ်မး တၢ်သးပှၤတဒူၣ်န့ၣ်နာ်က့ အတၢ်အိၣ်မူမ့ၢ်ကဲသိးနၤဒုး အလၢလီၤမး ကဲသိးယတဲ live အိၣ်တဘျီန့ၣ်မး ပှၤဒိၣ်ပှၤထီပှၤကူၣ်ဘၣ်ကူၣ်သ့တဒူၣ်အံၤန့ၣ် ဘၣ်ဒီးပှၤကဲထီၣ်သထ့တဒူၣ်အံၤန့ၣ် လၢပှၤဖှီၣ်ဖိဃိလီၤ ပှၤဖှီၣ်ဖိအီၣ်လဲလိာ် ပှၤဖှီၣ်ဖိပှ့ၤလဲလိာ် ပှၤကဲဒိၣ်လၢန့ၣ် ပာ်ဒိၣ်သးလဲလိာ်န့ၣ်ဧါ ယကဲန့ၣ်လီၤ. တၢ်ကဲဒိၣ်ကဲဒိၣ်ထီၣ်လၢ ပကဲဒိၣ်ကဲဒိၣ်ထီၣ်မး ပကဲဒိၣ်ထီၣ်လၢ ပကစၢ်ဂံၢ်ဘါဒုး ပတတဲအီၤမး ပကဲဒိၣ်ထီၣ်လၢပှၤဂံၢ်ဘါက့ ပကစၢ်ဂံၢ်ဘါမၤက့ ပဟးတဲဆါညီတခီတၢၤလီၤဒုး နၤဒုးနတၢ်အိၣ်မူနဟးဂီၤလံမး ပှၤဟးဆါအီၣ် coffee ဟးဆါအီၣ်တၢ်တိာ်တဒူၣ်အံၤနာ်က့ လၢပှၤကီၢ်ချၢအီၤဒီးအီၣ်လဲလိာ် အီၣ်ဝံၣ်တဝံၣ်ကဲလၢန့ၣ် အကီၢ်ချၢကၠီညါလဲၤလါ မ့ၢ်ဝံၤလီၤဒုးန့ၣ် ကတၢၢ်တၢၢ်န့ၣ် ပှၤကီၢ်ချၢအီၣ်ဘၣ် အါပ့ဘၣ် ဘၣ်ဘၣ် ပှၤတၢ်တဲဘၣ် ပှၤတဲဘၣ် ဘၣ်ဟးဒီးတၢ်ညၣ်သ့ဘၣ်လဲၣ် ပဝဲဒၣ်ပဒီးတၢ်ညၣ် ဘၣ်လဲၤဆၢထၢၣ်ကိးနံၤဒဲး မ့ၢ်လီၤ နအဲၣ်ဒိးတဲလၢပမၤမးပအီၣ်ဘၣ်ယဲန့ၣ် နမ့ၢ်နတမၤဘၣ်နအီၣ်ဘၣ် တၢ်အဲၣ်ဒူလၢခိၣ် နီၢ်ဒါဖိ နတဲတၢ်တထံၣ်န့ၣ် နတဲညါန့ၣ်ကျၢၤသး နတဲညါန့ၣ်လဲၣ်သံ နတဲညါန့ၣ် အဝဲဒၣ်ရၤသံ တၢ်လၢပှၤကညီန့ၣ်အရၤန့ၣ်အိၣ်လၢပတီၢ် နဘၣ်သ့ၣ်ညါ ကဲသိးနကဲနတဲနကဲနၢ်လ့ဒူၣ်န့ၣ်ဒုး လၢပဂီၢ်န့ၣ် sorry လီၤ ပတခဲဘၣ်. တၢ်ပအိၣ်ဘဲကျိာ်ပထံၣ်နၢ်လ့ဒူၣ်န့ၣ် နၢ်လ့ဃ့လဲၣ် နၢ်လ့တမ့ၢ်အကျိာ်နီတဂၤ ကဲသိးနၢ်လ့ဒူၣ်န့ၣ် ဟဲလၢကီၢ်ချၢပိာ်ကျိၤထီၣ်ကိးဂၤဒဲးလီၤ ကဲနၢ်လ့ကဘူဒံး ဟဲလၢယကီၢ်အံၤ ယကီၢ်အမဲရကၤကီၢ် ကီၢ်ကနါလီၤ ပှၤကညီလၢကဲနၢ်လ့ဒူၣ်န့ၣ် သိၣ်ဝဲဒၣ်န့ၣ်ဘျၢတ့ၢ် မ့ၢ်လဲၤလၢ Australia ဒုးတဘျၢဘၣ်, Australia အီၤဒုးပှၤတမၤတၢ်မၤဘၣ်မး, ပှၤဆ့ၣ်နီၤအီၣ် ဆ့ၣ်နီၤအီၣ် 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 အီၣ် အီၣ် ဖးထီတၢ်ယဲၢ်ဘျီဒုး ကျၢၤတန့ၢ်ဘၣ်. မ့မ့ၢ်လၢယကီၢ်အံၤ နဟဲဝဲမး, နအီၣ်ကသံၣ်ဧါနလိၤတ့ၢ်, နအီၣ်သ့ဧါနလိၤတ့ၢ်, နဘၣ်လဲၤတၢ်မၤဒုး နဘၣ်လိၤမး. ဝဲဒၣ်ပကီၢ်အမဲရကၤကီၢ်ဒုး ပာ်ဒိၣ်ကတၢၢ်လီၤ. နဘၣ်သး, ပှၤဟဲလၢပှၤလဲၤလၢ ပှၤမ့ၢ်ကၢၣ်ဒုးလဲၤလၢ Australia, ပှၤမ့ၢ်ခုဒုးဟဲလၢကီၢ်အမဲရကၤ ကဲသိးနီၢ်ဒါဖိအတၢ်တဂၤန့ၣ် အိၣ်လၢ Australia ဒုး, နနာ်အိၣ်ဘူးဝဲလဲၣ်, အဝဲကၢၣ်သံဂၤဃ့ဧါ. ဝဲဒၣ်ပှၤဒုး တလိၣ်ဟဲစိာ်ကါဝဲကီၢ်ချၢ မၤတၢ်မၤ, ပဒီတၢ်ညၣ်နာ်က့ ပမံၤတဆံးဘၣ်, ပဒီတၢ်ညၣ်နာ်က့ ပမၤအီၣ်ပကစၢ်, ပကစၢ်ဂံၢ်ဘါ ပကစၢ်အကျိၤလီၤ. ပှၤကညီလၢအဒီတၢ်ညၣ်ဒ်န့ၣ်လီၤ အဆၢန့ၢ်ပှၤကီၢ်သူလ့ၤအကျိချံန့ၣ်နဟါ. ပှၤကညီကဲသိးလၢနတဲ ကဲခိၣ်ကဲနၢ်ကဲမတၤဒုတဒူၣ်န့ၣ် အတလဲၤဒီတၢ်ညၣ်ဘၣ်, အလါလဲတဒိၣ်ဘၣ်, ပှၤဒီတၢ်ညၣ်ပှၤလါလဲဒိၣ်န့ၣ်လီၤ. Overtake အါကတၢၢ် ပှၤလါလဲအိၣ်ဒူၣ်န့ၣ်လီၤ. အဃိန့ၣ် တလိၣ်ဆိကမိၣ်ဒိၣ်လိာ်သးဘၣ်. အိၣ်လၢယိၤကီၢ်န့ၣ်ယိၤကီၢ်, ဘၣ်သးစ့ယိၤကီၢ်တၢ်, ဘၣ်သးစ့ဘၣ်သးယိၤကီၢ်တၢ်ဂ့ၢ်န့ၣ်စ့, ဘၣ်သးစ့ဘၣ်သးကီၢ်ချၢတၢ်ဂ့ၢ်န့ၣ်စ့, မ့ၢ်အိၣ်ယိၤကျိာ်ကီၢ်န့ၣ် ပှၤကညီမ့ၢ်တအိၣ်လၢကီၢ်ချၢအမဲရကၤကီၢ်နီတဂၤဘၣ်န့ၣ် တလိၣ်ဟဲစ့လၢပှၤအမဲရကၤဘၣ်, ဝဲပတစဲးဘၣ်. စ့လၢသုကစၢ်ကျိာ် နစ့အိၣ်ထဲလဲၣ်, နကါအိၣ်ထဲလဲၣ်, နဟံၣ်အိၣ်ဒိၣ်ထဲလဲၣ် ပတခဲဘၣ်. ဝဲပတအိၣ်ယိၤကီၢ်လၢၤဘၣ်. ပအိၣ်လၢပကစၢ်ကီၢ်လံဝဲ, ပအိၣ်လၢပကီၢ်လံဝဲဘျီညါအံၤ, ပ citizen လီၤပကစၢ်ကီၢ်လီၤ. လၢနၤန့ၣ် နအိၣ်လၢယိၤကီၢ်န့ၣ် ဟးအိၣ်လၢပှၤကီၢ်လီၤ. ကစၢ်ထံကစၢ်ကီၢ်တအိၣ်ဘၣ် ပာ်ဒိၣ်လိာ်သး, ကျိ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 , တၢ်ဂီၤဝါနာ်က့, ယိၤကီၢ်နာ်က့ နတၢ်ဂီၤဝါအိၣ်လီၤ နကစၢ်ဘၣ်မၤအီၣ်တၢ်ယ့ၢ်လီၤ, ကဲသိးဒီးပှၤအံၤလီၤ နဘၣ်မၤအီၣ်တၢ်, အဃိန့ၣ် တလိၣ်ပာ်ဒိၣ်လိာ်သးဘၣ်မး. နတဲန့ၣ် နတဲလၢ နတဲအကမၣ်အိၣ်, နတဲဒၣ်ကမၣ်အိၣ်ဒီဒူၣ်မးတကးဘၣ်, နတဲတၢ်ပှဲၤဖျၢၣ်လၢအကမၣ်ညါကိးဖျၢၣ်ဒဲးတစါ, ကနၣ်တမုာ်နီတဖျၢၣ်ဖျၢၣ်ဘၣ်. တမ့ၢ်လၢအလီၢ်, ယဆိကမိၣ်ဒီးလၢပှၤဝၤတဂၤန့ၣ်ဒုး နအ့ၣ်လိာ်သး နဟး live တစးသီလံဒီး ပှၤဝၤတဂၤန့ၣ်ဒုး နဟံးဘူးဒံးဧါ. မ့ၢ်ယၤဒုးယတဟံးလၢၤဘၣ်. ပှၤဝၤတဂၤန့ၣ်ယတဟံးလၢၤဘၣ်. ဖဲယဟးတဲဒၣ်အဆၢကတီၢ်ပှၤဝၤန့ၣ် တဆၢထၢၣ်လၢယဂီၢ်နီတစဲးဘၣ်ဒုး ယတနာ်အီၤဘၣ်. ယတဟံးနီတဆိလၢၤဘၣ်, ယတနာ်အီၤလၢၤဘၣ်. ယမ့မ့ၢ် နကဲယဒ့မုၣ်န့ၣ်မး, ယကဟ့ၣ်ကူၣ်နၤအံၤန့ၣ်မး. တဘျီခီၣ်စဲန့ၣ်မး, ပှၤကညီတနီၤဟးပှ့ၤအတၢ်ဂီၤဝါမး, ဟးပှ့ၤအတၢ်ဂီၤဝါလီၤ ဟးမၤအီၣ်ဆၣ်ယဲန့ၣ်လီၤ. အဃိန့ၣ် ယကတဲတၢ်သး ယကဟ့ၣ်ကူၣ်က့ၤနၤလီၢ်ခံကတၢၢ်တဘျီနီၤ, တၢ်သးတၢ်တဲခါဒ်တဲဝံၤလံမး ယကတဲနၤတဝီဒီး ပှၤပိာ်ခွါလၢအတကီကးအဒံၣ်အဖိလၢနၤနီတဘျီဘျီဘၣ်, အတ support အဖိဘၣ်, ပိာ်ခွါဝဲန့ၣ် တမ့ၢ်ပိာ်ခွါကျိာ်ဘၣ်. နကဟံးနာ်က့ နကဟံးဘၣ်လၢ မၤမုာ်နသးတနံၣ်လၢခံနံၣ်လီၤ. နကဲသိးနတဲန့ၣ်လီၤလၢပှၤကဲနၤတစိၤသး, ဆိကမိၣ်တဂ့ၤ, ပိာ်ခွါကဲသိးနအဲၣ်ပိာ်ခွါဝဲအံၤန့ၣ် ပိာ်ခွါမ့ၢ်ကျိာ်န့ၣ်, ပိာ်ခွါဆၢထၢၣ်လၢနမဲာ်ညါလၢထုးလံ. ဖဲပှၤကတဲပှၤမါန့ၣ် နနာ်အီၤခဲလၢာ်, ဝံၤန့ၣ် နဒုးဒွဲၣ်ပၠးလၢပှၤမါ, တၢ်တခါန့ၣ်လီၤမဲာ်ဆှးမး, ဆိကမိၣ်မ့ၢ်ထံ, တၢ်လၢပှၤကညီန့ၣ်အဂိာ်န့ၣ် အဝဲက့ၤဘၣ်ကဒါပှၤကစၢ်လီၤ. ပှၤအဂိာ်န့ၣ်က့ၤဘၣ်ကဒါပှၤကစၢ်လီၤ. တၢ်မ့ၢ်သးယကတဲပလီၢ်နၤလီၢ်ခံကတၢၢ်တခါမး, နမ့ၢ်အဲၣ်ဒိးပာ်ဖျါထီၣ်နတၢ်အိၣ်တၢ်ယၢၤဂ့ၤ, နမ့ၢ်အဲၣ်ဒိးမၤတၢ်တမံၤဂ့ၤတမံၤဂ့ၤန့ၣ်, နပာ်ဖျါဟီ တလိၣ် live ဘၣ်. နမ့ၢ် live န့ၣ် ယဘၣ်ထံၣ်, ယဘၣ်ထံၣ်န့ၣ် ယဘၣ်တဲ နတကဲယၤသူဘၣ်, ယတကဲနယၤသူဘၣ်, နတသ့ၣ်ညါယၤဘၣ်. ဘၣ်ဆၣ်သနာ်က့ တၢ်ဟ့ၣ်ကူၣ်ဟ့ၣ်ဖးမ့ၢ်အိၣ်ဘၣ်ဟ့ၣ်ကူၣ်ဟ့ၣ်ဖးလိာ်သးမး, ပကဲပှၤကညီမုၣ်ဒ်သိးမး. လၢပှၤပိာ်ခွါကလံၣ်ပှၤကလံၣ် ပှၤကညီမုၣ်တဂၤနီၤ ပသ့ၣ်ညါပှၤပိာ်ခွါလံၣ်အီၤဒုး ပအိၣ်တသ့ဘၣ်မး ပကတဲနၢ်ပၢၢ်အီၤမး. ဘၣ်ဆၣ်သနာ်က့ ယၤအံၤ အဝဲဒၣ် ခ့ယုၢ်လီၤ ယနၢၤဒၣ်ခဲလၢာ်လံ. ပှၤဝဲန့ၣ်အသးလၢယသ့ၣ်ညါန့ၣ် ဆိကမိၣ်တဂ့ၤ. နအိၣ်ဃုာ်ဘၣ်ခံလါနကသ့ၣ်ညါပှၤဝဲန့ၣ်အသးန့ၣ် ဆိကမိၣ်လၢနသးပူၤနီတဘျီတဂ့ၤ. ပှၤကညီတနီၤနီၤန့ၣ် န့ၢ်လိာ်သး 16 နံၣ် 17 နံၣ်မးန့ၣ် လီၤဖးအိၣ်ဒံး ပာ်ဒိၣ်လီၤနသးလၢတၢ်ဂ့ၢ်ကဲန့ၣ်တဂ့ၤ. ခဲကဲကစၢ်နီၤန့ၣ် နက့နကတ့ထီၣ်ဟံၣ်တ့ထီၣ်ဃီ တ့, နတ့ဟံၣ်ဝံၤသ့ၣ်ပှၤဃ့မးလၢသီသ့ၣ်သ့ၣ်, တၢ်တမ့ၢ်နဟဲပှၤကညီအိၣ်တုၤ အဃိန့ၣ် ပာ်ဒိၣ်လိာ်သးတဂ့ၤ. တၢ်ပာ်ဒိၣ်လိာ်သးတခါန့ၣ် ယကွၢ်တန့ၢ်နီတစဲးဘၣ်. ယကွၢ်အံၤမဲာ်သၣ်ချံဆါထံဂီၤလီၤ. အဃိန့ၣ် အဝဲန့ၣ် တၢ်ဟ့ၣ်ကူၣ်ဟ့ၣ်ဖးနၤမး, ပာ်ဒိၣ်လိာ်သးတဂ့ၤ. လၢခံမုၢ်တနံၤအမ့ၢ်ပာ်တ့ၢ်နၤန့ၣ် နကဘၣ်ဟးဒိးမဲာ်ဒိးနွံကဆှၢလံန့ၣ် နဟးနသဝီပူၤ တဘူၣ်ဒံးဘၣ်မး ထံနုာ်ထးဝဲန့ၣ် နၤန့ၣ် နတမ့ၢ်ပှၤကညီလၢအိၣ်ဃဲၤဘၣ်. နၤန့ၣ် နမ့ၢ်ပှၤကညီလၢတဲဆၢတၢ်လီၤ. နမ့ၢ်ထံၣ်တၢ်အိၣ်မူဖဲ နတဲဆၢယၤလီၤ. နတဲဆၢယၤနာ်က့ နတဲဆၢယၤအလီၢ်တအိၣ်ဘၣ်. တၢ်တဲလၢယတဲဒိၣ်နာ်က့ အမ့ၢ်အတီလဲလဲလီၤ. နကလဲၤတဲဆၢယၤလၢအကွဲးယဲလဲၣ်. ယကဟ့ၣ်ကူၣ်အါထီၣ်နၤဒံး, ဟဲဃ့တၢ်ဟ့ၣ်ကူၣ်လၢယအိၣ်အံၤ. တၢ်လၢယၤအံၤန့ၣ် ယဖျီဘၣ်ပှၤကညီအိၣ်, ယမၤလီၤဖးဘၣ်ပှၤကညီအိၣ် ပှၤကြၢးပီလိာ်သးတကြၢးပီလိာ်သးန့ၣ် ယလဲၤတဲတပှၢ်ပှၤတပီလိာ်သးလၢၤဘၣ်. ယသ့ၣ်ညါတၢ်မး, အဃိန့ၣ် ဘၣ်မနုၤလၢယသ့ၣ်ညါနတၢ်ပိာ်ခွါတဂၤအသးလဲၣ်န့ၣ် ခီဖျိလၢယလဲၤခီဖျိတၢ်ကဲန့ၣ်အါ ပှၤတအဲၣ်လိာ်သးလၢၤဘၣ် ယဒိးအဲၣ်န့ၣ်အိၣ်ထီၣ်ဒူၣ်, တၢ်သးတလီၤဖးနီတဝဲဘၣ် ယဒိးအဲၣ်ဒူၣ်န့ၣ်, တၢ်လၢယကွၢ်တၢ်သ့မး, ကဲသိးနတၢ်ပိာ်ခွါဖဲနကွၢ်ဝဲအံၤန့ၣ်, နၤန့ၣ်မး နလဲၣ်လၢနထးခိၣ်လီၤ, နတနၢၤတၢ်ဘၣ်တၢ်လီၢ်ခံန့ၣ်, မုၢ်တနံၤအမ့ၢ်ပာ်တ့ၢ်နၤန့ၣ်မး, live တဝီဒီး, ကၠီၤကျၢၤပာ်တ့ၢ်ယၤလံ, အန့ၣ်အမၤလၢသီလံ အမၤတၢ်န့ၣ် ဟဲဃ့ယၤ, ဟဲဃ့ယၤလၢလၢ နနၤနတဲနတၢ်လၢတအိၣ်လၢတၢ်အုၣ်ဒၣ်ဒီး နဘၣ်လဲၤမၤဆါယဲလဲၣ်သနီၤ, ဝဲန့ၣ်နကလဲၤဆ့ၣ်နီၤလၢအဟံၣ်ခီၣ်ထံးန့ၣ် ကဃ့ထိလဲလိာ်လီၤက့ၤလီၤ. နတၢ်အိၣ်မူတခါန့ၣ် အဝဲလီၤရၢၢ်ဒံး, လီၤရၢၢ်မးကလီၤနံၤဘၣ်. တၢ်အံၤ တၢ်အံၤ, ပှၤကညီမုၣ်မး, ပှၤကညီဘျီညါ နထံၣ်ဘၣ်မျိုးမျိုး, ပှၤတဲလၢပှၤကီၢ်ချၢရၤ ပှၤကီၢ်ချၢယဲန့ၣ် ဘၣ်ဆၢဝဲလဲၣ် ပှၤယိၤကီၢ်ဒူၣ်အံၤဝဲမၤရၤန့ၢ်ပှၤကီၢ်ချၢဒံးဒီး ပှၤကီၢ်ချၢဒူၣ်အံၤမၤအီၤဒ်န့ၣ် မၤဖျါဖျါ ပှၤကီၢ်ချၢမးမၤတဖျါဘၣ် မၤအဝဲဒၣ်ဖျါထီၣ်ဖုးယကဲန့ၣ် နဘၣ်သ့ၣ်ညါ အိၣ်ဒီဒူၣ်ဒံးလၢအဝဲအလီၢ်ခံန့ၣ် အဃိန့ၣ်မး တလိၣ်တဲဆါပှၤကီၢ်ချၢဘၣ်, ပှၤကီၢ်ချၢအံၤအဝဲဒၣ် တဲလီၤ ပှၤကီၢ်ချၢတနီၤနီၤဟီဒ်န့ၣ် နဘၣ်နၢ်ပၢၢ်က့ၤအီၤလၢအမၤအီၣ်ရံအီၤမး အဝဲမၤအီၣ်ရံအီၤ ယသး Australia မး, ပှၤ Australia အီၤဒုးမၤတၢ်မၤတမုာ်လီၤ မၤအီၣ်ရံအီၤလီၤ, ဆ့ၣ်နီၤကွၢ်လီၤ Facebook ဟးတဲဆါပှၤကီၢ်လီၤ, ဆ့ၣ်နီၤကွၢ်လီၤ Facebook ဒီးဟးတဲဆါပှၤကညီလီၤ, မၤအီၣ်ရံအီၤမး န့ၢ်အီၣ်စ့စၢ်လဲၣ်ဒ်သ့ၣ်ညါဘၣ် ယဲယမၤအီၣ်ရံအီၤတမုာ်ဘၣ်, ယမ့ၢ် live လၢ်လီၤ မၤလၢရံအီၤရံအီၤတကဲဘၣ်, မၤအီၣ်ကစၢ်ဂံၢ်ကစၢ်ဘါလီၤ, ပှၤကညီကီၢ်ချၢတနီၤတဲလီၤတၢ်အီၣ်ရံအီၤမး, ဝဲန့ၣ်အီၣ်ထီၣ်ဝဲ, အတၢ်ဆၢကတီၢ်အိၣ်မၤဒၣ်ဝဲ ကဲသိးသုတၢ်တမ့ၢ်သုအီၣ်လၢရံအီၤလၢဒီး, နသုဟးမီၤကြီလိာ်သးလီၤဒီး လၢဖိလၢဝၤဂ့ၢ်လီၤဒီး ပမဲာ်ဆှးယံၤမး ပကဲပှၤကညီဖိကဒဲကဒဲမ့ၢ်ဧါ, အဃိန့ၣ် တၢ်ပိာ်ခွါတဂၤန့ၣ်န့ၣ် ခါဆူညါတနံၣ်အခံနံၣ်အ ယကနၢ်ဟူတၢ်ကစီၣ်တခါလီၤ နခိးကွၢ်, တၢ်ကျိာ်တကျိာ်ကွၢ်လၢမဲာ်သၣ်ဘျးလဲၣ်, ပှၤပိာ်ခွါန့ၣ် အဝဲဆဲးဂ့ၤသး နၢ်ဟူဧါ, ပှၤကညီပှၤပိာ်ခွါယဲန့ၣ် အဝဲဆဲးဂ့ၤသးလီၤ, အဝဲမၤသးကစဲကဆှီဖိ အဲၣ်နၤလိၤလိၤ ကယူၢ်စဲးနၤလိၤလိၤလီၤ, ကဲသိးဒီးနဆိကမိၣ်လၢအဂ့ၤန့ၣ်မး, နပီပၠးမး နတနံၣ်ခံနံၣ်, တၢ်မၤဒ်သိးဒီးပထံၣ်ဘၣ်ပိာ်ခွါနီတဘျီဘၣ်တဂ့ၤ, တမ့ၢ်လၢပပီဘၣ်ပိာ်ခွါကဲန့ၣ်ဘၣ် နာ်က့အဝဲဒၣ်ပထံၣ်ဘၣ်လၢတၢ်ချၢန့ၣ်, ဘၣ်သးတပှၢ်မါန့ၣ် မံပၢၤ တုၤလၢန့ၢ်လီၤမၤသးလီၤ တီၢ်လဲလိာ်, ထံၣ်ဘၣ်ယဲန့ၣ်, အယၤတၢ်တဂၤနာ်က့, အဝဲဒၣ်မါဖိသၣ်မါသးပှၢ် ငဲၤငါလိာ်သးလၢ online လဲလိာ် ဝဲအိၣ်ဃဲၤဃဲၤလီၤက့ဧါ, ပိာ်ခွါကဲန့ၣ်လီၤ နဘၣ်ပျံၤ, တိၢ်နီၣ်ဃာ်ဒ့မုၣ်, နၢ်ဟူဧါ, တၢ်သးနတၢ်မ့ၢ်အိၣ်မ့ၢ်ယဲၢ်န့ၣ် ဟဲတဲနီတဂ့ၤ နီၢ်ကွၢ်တမုာ်ဘၣ် နီၢ်မဲာ်သၣ်ချံဆါ ကတဲဆိတၢ်မုၣ်တဂၤအံၤ, အဝဲဒၣ်နီၢ်ဒါဖိမး ယကတဲဆိနီၢ်ဒါဖိခဲကဲလီၤ ဝဲန့ၣ် ယတဲအဘၣ်ဃးဒီးပုၢ်ဒါနီတတံၢ်ဘၣ်, ပုၢ်ဒါန့ၣ် အကစၢ်တၢ်သးဝံၣ်ကစၢ်ထုးထီၣ် အဝဲကဲအမါသးပှၢ်ကဲထီၣ်ဝဲတခဲဘၣ်, အဝဲဟဲတဲဒိၣ်လိာ်သးနီတထံၣ်ဘၣ်, မ့ၢ်လၢပှၤတဲဒိၣ်လိာ်သးဒုး, အဝဲမ့ၢ်တဲဒိၣ်လိာ်သး ပှၤမ့ၢ်တဲဆါဘၣ်ဖုးကီၢ်အမဲရကၤဒုး ယအိၣ်တသ့ဘၣ်မး ဝဲန့ၣ် ယဘၣ်တဲမး ဘၣ်မနုၤဃိလၢသးလဲၣ် ယအိၣ်လၢကီၢ်အမဲရကၤ ယဘၣ်ဆၢထၢၣ်မး, ယဘၣ်ဆၢထၢၣ်လၢအမဲရကၤကီၢ်အဂီၢ်မး ဘၣ်သးကဲဘၣ်သးသုးက့လွံၢ်မုၣ်တဂၤန့ၣ် ဟဲထဲးယၤ message လၢအံၤ, အဝဲဒၣ်နီၢ်အီၤလးတဲဝဲဒၣ် ပှၤဟဲလဲၤထဲးအီၤလၢမဲာ်စံးအီၤ ပှၤတဲလၢအီၤ အီၤဘၣ်, နီၢ်အီၤလးပျးသုအမဲာ်သၣ်ဝံၤလံ. သုမ့ၢ်ဘၣ်သးဆိၣ်န့ၣ် လဲၤဆိၣ်လၢအီၤန့ၣ်, ယဲဝဲတ reply ယၤဘၣ်, တ reply နာ်က့ အဝဲဒၣ် video တခါခံခါဒံး ယကတဲလီၤ, အိၣ်ခိးကွၢ်နီၤ, ယကတဲလီၤဒံး, တၢ်သးနီၢ်ဒါဖိဒ်ယကတဲနၤပှဲၤပှဲၤအံၤလီၤ. နမ့ၢ်ထံၣ်ယၤဒီး နဘၣ်သးတဲယၤမတၤဒ်လဲၣ်တဲလီၤဟီ တဘၣ်နီတမံၤဘၣ် it's okay လီၤ. တၢ်သးတၢ်တဲဒိၣ်လိာ်သးန့ၣ် တလိၣ်တဲဒိၣ်ချုးလီၤချုးလီၤဘၣ်, တလိၣ်ပာ်ဒိၣ်လိာ်သးဘၣ်. တၢ်လၢကျိၣ်လၢစ့န့ၣ် ပပှ့ၤဟါပဃု, တၢ်လၢစ့န့ၣ်အလီၤမၢ်သ့, အပဃုသ့လီၤ, ပကဲပှၤကညီလီၤ. စ့န့ၣ် နဆိကမိၣ်ဟးဃုပှၤန့ၣ် တဟးဃုပှၤဘၣ်, ပဃုအီၤဟီ, အဃိန့ၣ် ပတခဲဘၣ် နစ့အိၣ်နကျိၣ်အိၣ်, ပလဲၤဃုစ့ကိးနံၤဒဲးလီၤ ပအိၣ်အမဲရကၤကီၢ်အံၤ. နမ့ၢ်နၢ်ဟူဘၣ်နနီၢ်တၢ်တဲန့ၣ်မး ပိာ်ခွါလၢနဟံးခဲခဲဂၤ နဆိကမိၣ်မ့ၢ်ထံ, ခဲခဲအံၤဒုး န in love မး, ခဲခဲအံၤဒုးဘၣ်သ့ၣ်န့ၣ် တၢ်အဲၣ်အစ့ၢ်ဆူၣ်မး, တုၤလၢပှၤမၤသးပှၢ်မးဟး live လီၤလၢ live ပူၤမးဒီး အဝဲဘူးဒံးမ့ၢ်ဝဲ ခဲခဲအံၤန့ၣ် တၢ်အဲၣ်အစ့ၢ်ဆူၣ်မး, တၢ်အဲၣ်အစ့ၢ်ဆူၣ်ဒီးအဲၣ်ခီ, အဲၣ်မ့ၢ်ဒိၣ်, it's okay လီၤ, အဲၣ် ပှၤတတဲနၤလၢအဲၣ်တဂ့ၤဒ်တတဲဘၣ်, အဲၣ်, ဟ့ၣ်ကူၣ်နၤအီၤလီၤ, ပိာ်ခွါကျိာ်တကျိာ်ပိစၢ် အမ့ၢ်တစံးနီၣ်ဘၣ်န့ၣ် မ့ၢ်ဟဲစဲးဖိလၢယအိၣ်အံၤ, ဘၣ်လီၤနလဲၤသ့ၣ်ညါယဂ့ၢ်ယဲလီၤ ယကစ့ပၠးဘၣ်အီၤ, ယထံၣ်အီၤပိာ်ခွါယဲန့ၣ်အါမး, ခံမါလၢသီဆဲၣ်ဂ့ၤသး, တဲတပှၢ်မၤသးပှၢ်မတၤဒု ကတၢၢ်တၢၢ်မၤသးလီၤ, ကဲထီၣ်မၤသးပှၢ်အံၤလီၤ, ပှၤပိာ်မုၣ်ယဲန့ၣ် တမ့ၢ်ပိာ်မုၣ်လၢအဝဲဒၣ် smart ဘၣ်, ပိာ်မုၣ်ခိၣ်နူာ်လၢ အဝဲဒၣ် နဘၣ်လဲၤ surgery တဒူၣ်န့ၣ်, မ့ၢ်တဲလၢ mental န့ၣ် အဝဲဘၣ်ဒိဆါ mental people ဒူၣ်န့ၣ်မး, ပှၤဒူၣ်န့ၣ် အဝဲပာ်သးလၢအဝဲလဲၣ်န့ၣ်မး mental ဒံးအဃိန့ၣ် အဝဲလဲၣ်တလၢလီၤဒ်န့ၣ် အခိၣ်နူာ်န့ၣ် ဝဲညၣ်ဘီန့ၣ် အါကနဲၣ်လၢဝၤလီၤ, ဘၣ်မနုၤဃိလဲၣ် ခိၣ်နူာ်န့ၣ် အဝဲထီၣ်လၢခိၣ်သၣ်ဃံချၢအဃိန့ၣ် တၢ် အဝဲဒၣ်တလိၣ်ဟဲတဲဒိၣ်တဲထီလိာ်သးဘၣ်ဝဲ, ယမ့ၢ်တဲစ့ၢ်ထီၣ်ဒီးလီၤ. တၢ် ဟဲအိၣ်လၢကီၢ်ချၢကဒဲကဒဲ, ပှၤအမဲရကၤကီၢ်အံၤ တထံၣ်မးဟးအ့ၣ်လိာ်ကြီသးမး, အဝဲဒၣ်ဟး debate လိာ်သးမး, အိၣ်ဝဲယိၤကီၢ်လၢပှၤကီၢ်ချၢလီၤမး. တၢ်မ့ၢ်သးကီၢ်ဝဲယိၤကီၢ်ဒ်မ့ၢ်တဲတဲလၢပှၤကီၢ်ချၢကဲန့ၣ်ကဲန့ၣ်, ပှၤကီၢ်ချၢဖျိးစက့, အဝဲဒၣ်စံးဝဲယလီၤဒီဖှဲး နမၤနုၤလၢၤဝဲလဲၣ်. တိၢ်နီၣ်ဃာ်, မ့ၢ်ဟံၣ်ဖိဟံၣ်ဝၤလၢသီန့ၣ်, အဝဲဒၣ်ကွၢ်, မ့ၢ်တဲအမါသးပှၢ်ဂ့ၢ်လံန့ၣ်, ဆိကမိၣ်လၢပှၤဝဲန့ၣ်အကအဲၣ်နၤတဂ့ၤ. ပှၤဝဲန့ၣ်မ့ၢ်တဲအမါသးပှၢ်ဂ့ၢ်လံဘျီန့ၣ်, ပှၤမ့ၢ်လီၤဖးနၤဘၣ်လဲၤတဲဒီးအမါသးပှၢ်ဂ့ၢ်ဒီး အဃိန့ၣ်မး, တလိၣ်ပာ်ဒိၣ်အဝဲဒၣ် ကဲသိးနပီတလါခံလါ တလိၣ်ပာ်ဒိၣ်လိာ်သးလၢနပၢလံဘၣ်မး, ကဲသိးလၢနန့ၢ်န့ၢ်ခဲလၢာ်လံ, နသ့ၣ်ညါသးခဲလၢာ်လံန့ၣ် နတလိၣ်ဆိကမိၣ်ယဲန့ၣ်ဘၣ်မး, နဆိကမိၣ်ယဲန့ၣ်ဒီး အဟးဂီၤလံမး, ဖးဟးဂီၤညါ, အဃိန့ၣ် ပှၤမ့ၢ်တဲဝဲ baby mama ကဲန့ၣ်ကဲန့ၣ် နာ်အီၤလံ, baby mama တကျိးမတၤဒု, ပှၤမါတဂၤန့ၣ်ကဲန့ၣ်လံ, အတနဟးဝဲတကျိး အနာ်အီၤလံ. အဲၣ်ပှၤဝၤန့ၣ်, ပှၤမါသးပှၢ်ဂ့ၢ်တဲတဂ့ၤ. လၢခံန့ၣ် နမ့ၢ်ဘၣ်အဲၣ်သးပှၤမါသးပှၢ်န့ၣ် ပှၤကက့ၤတဲကဒါနၤ, ခံစးဒံး. အဃိန့ၣ်, အဃိန့ၣ်မးနီၤ, နီၢ်ဒါဖိတိၢ်နီၣ်ဃာ် သုအိၣ်လၢယိၤကီၢ်မး သုဟးအ့ၣ်လိာ်သး ကဲန့ၣ်ဒုး သုတၢ်သုမ့ၢ်လဲၤကီၢ်ချၢဒီး ပှၤကီၢ်ချၢမံၤဟးဂီၤလၢ ကီၢ်ချၢမးဟးအ့ၣ်လိာ်သးကဲန့ၣ်ဟီဒီး ဝဲပအိၣ်လၢလၢထံကီၢ်လၢ free မး, ပတၢ်ခွဲးတၢ်ယာ်အိၣ်မး, နမၤယိၤကီၢ်ဒီးသုမၤကဲန့ၣ်ထံၣ်လီၤမဲာ်ဆှးတံၢ်ဒီး, တၢ်သးလီၤမဲာ်ဆှးန့ၣ် ကိညၢ်နမးဒ်လၢနပာ်ဒိၣ်လိာ်သးဒံးမး, နတၢ်ပာ်ဒိၣ်လိာ်သးခါန့ၣ် ဒ်တစဲးဘၣ်မး, နမ့ၢ် ယတစဲးနီတစဲးဘၣ်. အဃိန့ၣ် ပလီၢ်နသး, တဲဒိၣ်တဲထီလီၤနသးတဂ့ၤ. DKBA KNLA ဟအဝဲဒၣ်ညဲဆါယဲတဒူၣ်န့ၣ်, အဝဲတမ့ၢ်တၢ်နီတမံၤဘၣ်. ပှၤတဒူၣ်န့ၣ်နာ်က့ကလဲၤစ့န့ၣ်, နအဲၣ်ပၠးလၢပှၤဝၤကလဲၤစ့န့ၣ်ပၠးတၢ် နတၢ်ဂ့ၢ်ပှၤ နဘၣ်သ့ၣ်ညါသးပှၢ်ဝဲန့ၣ် သးပှၢ်ခိၣ်နူာ်ဟဲဒ်ခဲ, သးပှၢ်ဝဲန့ၣ် ယဘၣ်လဲၤကဲန့ၣ်လၢအဝဲအသးပှၢ်အီၤ တၢ်လၢတၢ်ကူၣ်ဘၣ်ကူၣ်သ့န့ၣ် တၢ်လဲၣ်န့ၣ်လဲၣ်တဲနၤ, တလိၣ်လဲၣ်ကဲသိးဒီးလၢ အဝဲလဲၣ်တလၢဘၣ်မး, နလဲၣ်တလၢန့ၣ်နလီၤတဲာ်မး. ကဲသိးနတဲ နကလီၤထွံၣ် နကလီၤယွၤ နခံပူၤကိၣ်ကွံ မတၤဒ်လဲၣ်, လီၤနလဲၤဒိန့ၢ်ပၠးဝဲထါ တၢ်လၢမ့ၢ်တနီတမံၤအပၠးတဂ့ၤ လီၤမဲာ်စးဒိၣ်မး, ယဲယတၢ်လၢအိၣ်နီတမံၤဘၣ်, ယတၢ်လၢအိၣ်ယနံၤတကွဲးလီၤ. တၢ်သးနမ့ၢ်တဲဘၣ်သးတဲယၤဒီး နဟဲကွၢ်ယၤလၢ Messenger န့ၣ်မး. နဲပအဲၣ်လၢ Messenger န့ၣ်အဆံးမယုၢ်လီၤ. ယၤန့ၣ် အဝဲဒၣ်ယမ့ၢ်တဲဒၣ်န့ၣ် တၢ်သးယတဲဒၣ်ဒီး တကမၣ်နီတဖျၢၣ်ဒံးဘၣ်မး, ယတဆိတၢ်နီတဖျၢၣ်ဒံးဘၣ်. ဘၣ်မနုၤဃိလဲၣ် ယၤန့ၣ်တဲဒၣ် respect လီၤ. တကိးထွံၣ်မိၢ်ထိးမိၢ်နီတထံၣ်ထံၣ်ဒံးဘၣ်. ဟ့ၣ်နၤတၢ်ကူၣ်သ့လဲၤလဲၤလီၤ. လၢပိာ်မုၣ်တဂၤတၢ်ထံၣ်မး ပှၤကညီတဂၤတုၤလၢထီၣ်ဖိဒီဂၤန့ၣ် ကပီၤဘၣ်လိာ်သးလီၤတနံၣ်ခံနံၣ်, တနံၣ်ခံနံၣ်လီၤ နလဲၤထိၣ်လၢနတၢ်ခံလါညီဝဲလဲၣ်. နတၢ်ခံလါန့ၣ်ကဲတၢ်နီတမံၤဒီး, နတၢ်ခံလါန့ၣ်အခီပညီ, တၢ်ခံလါလီၤဒ်တုၤလၢယၤမး ယသယိၣ်စီၤ, ယသယိၣ်စီၤဝဲဒၣ်န့ၣ်ဒံးဘီဒုး, ယၤမးယသယိၣ်စီၤတသ့နီတစဲးဒီး တဲပျီပျီလီၤဒီး တုၤလၢယသယိၣ်စီၤန့ၣ်ဒီးလီၤ တၢ်ပိာ်ခွါဝဲန့ၣ် နဘၣ်သ့ၣ်ညါဟးလုၢ်အီၤပိာ်မုၣ်ဒီဒူၣ်လံမး. နဆိကမိၣ်ဝဲ နတဲ အလီၤဖးလၢမါခံနံၣ်, အတဲဖိလၢနၤခံနံၣ်, ဖဲအဘၣ်စၢၤတၢ်တီမုၢ်အိၣ်တဂၤခံဂၤ, နတၢ်န့ၣ် ပှၤတၢ်တီမုၢ်အိၣ်ခါဖဲနမၤလီၤအညီန့ၣ်လီၤ နသ့ၣ်ညါ. အဃိန့ၣ် ခိၣ်နူာ်န့ၣ်ကဘၣ်အိၣ်မး ဘၣ်စမးမး, က့ၤဆိကမိၣ်ကဒါတၢ်တဲလၢနတဲတဒူၣ်န့ၣ် ပှၤ attack နတၢ်နၤန့ၣ် နတၢ်တဲတစီၤနီတစဲးဘၣ်. အဝဲဒၣ်ပှၤတဲနၤဒီဒူၣ်ဒီထၢ အဝဲဒၣ်ဒီဒူၣ်ဒီထၢနာ်က့ နတၢ်တဲတစီၤဘၣ်. နဆိကမိၣ်လၢနဘၣ်ဒဲးလီၤ. အဃိန့ၣ် တဘၣ်နီတမံၤဘၣ်. ဂုာ်ကျဲးစၢးမၤလၢ နဆိကမိၣ်အဘၣ်ဒူၣ်န့ၣ် ဘၣ်ဒီးလၢခံဘျီကၢၣ်လီၤက့ၤနကိာ်န့ၣ် လၢနဟံၣ်ဖဲနတ့ထီၣ်ဖျၢၣ်န့ၣ်, ယကတဲနၤယဲန့ၣ်လီၤ. တၢ်ဘျုးကိးဂၤဒဲးနီၤ, နၤလၢအဂ့ၤ.